ဆူတၢ်ကိၢ်တၢ်ဂီၤ တကွၢ်လဲၤခီဖျိဂ့ၤလိာ်သး, တၢ်အီၣ်တၢ်အီကသံကသီ တၢ်လၢပှဲၤလၢအဂီၢ်, တဘျီဘျီပှဲၤသုသ့ၣ်နီၣ်ဘၣ်ဟံၣ်ဖိဃီဖိ, ဘၣ်ဆၣ်ပာ်ဆူၣ်အသး ထီဘိလၢကလုာ်အဂီၢ်. တနီၤနီၤခိၣ်က့ၤဂီၤဟးဂီၤကွံာ်ဝဲဒၣ်, ဘၣ်ဆၣ်သးတလီၤပှၤ ဟ့ၣ်လီၤဒံးအသးလၢပှၤကလုာ်အဂီၢ်, တနီၤလူၤထီၣ်က့ၤ ဂီၤလၢအဂ့ၤ ဘၣ်တ့ၢ်ကွံာ်ဝဲ ပှၤလၢအအဲၣ်အီၤ, သုမ့ၢ်စံၣ်စိၤမုၢ်လၢ ပပှၤကလုာ်အဂီၢ်, သုမ့ၢ်မၤထုးအလၢ ပပှၤကလုာ်အဂီၢ်, တၢ်ပ့ၤနီၣ်ကသ့ဒ်လဲၣ် လၢဘျုးသုးဖိအိၣ်သ့ၣ်တဖၣ်, လၢကလုာ်အဂီၢ် ဟ့ၣ်လီၤအသးမၤထုးရၤ. သတင်းစိတ်မကောင်းဘူး။ ဘာဖြစ်လို့လဲရှင်။ တၢ်စူၢ်တၢ်ကိၢ်တၢ်ဂီၤတကွၢ် လဲၤခီဖျိဟ့ၣ်လီၤသး, တၢ်အီၣ်တၢ်အီကသံကသီ တၢ်လၢပှဲၤလၢအဂီၢ်, တဘျီဘျီပှဲၤသယုၢ်သ့ၣ်နီၣ်ဘၣ်ဟံၣ်ဖိဃီဖိ, ဘၣ်ဆၣ်ပာ်ဆူၣ်အသး ထီဘိလၢကလုာ်အဂီၢ်, တနီၤနီၤခိၣ်က့ၤဂီၤ ဟးဂီၤကွံာ်ဝဲဒၣ်, ဘၣ်ဆၣ်သးတလီၤပှၤ ဟ့ၣ်လီၤဒံးအသးလၢပှၤကလုာ်အဂီၢ်, တနီၤလူၤထီၣ်က့ၤ သးသမူဖိလၢခွံလါ Thank you. Thank you. Thanks. ဘၣ်တိၤထီထီၣ်န့ၣ် မုၢ်မုၢ်အ့မ့ၢ်တူၢ်တစဲးဝဲသ့ၣ်ညါ. ယတၢ်သးဝံၣ်လီၤပ့ၤ, တထံၣ်ချုးဒီး, sorry. တဘျီညါအံၤ ပတနံၤလဲၣ်ပကိာ်ပူၤလၢၤဘၣ်, ပကနံၤက့ၤလၢ ကိာ်ပူၤကၠူကၠူအီၤ. ပနံၤယဲၢ်သ့ၣ်ကွၢ်ကၢ်မ့ၢ်သ့ၣ်ဝံၤလီၤ. ဘာသတင်းပြောမလဲ, လူသတင်းပြောမှာပါ, လူသတင်းတွေပြောမှာပါရှင်. စကဲမူတယၢ်ဘၣ်လဲၣ်နီၤ. ဘာလဲမှမသိတော့ဘူး. Thank you. Thank you. ဒီလို Hi teacher, thank you. ကျားလေလေ ချောလေလေ အမှန်ကို ကြိုက်တဲ့လူ ထောက်ခံပါတယ်။ Thank you ပါရှင်။ ဒီမင်းအွန်လိုင်းသမီးတယောက်လည်း စကားပြောတတ်လာပြီနော်။ အံၤ အိၣ်ယမၤယဲသိးကွၢ်ယၤဆါမဲာ် ဘၣ်မၤယလၢာ် What should I do? I'm sorry. Bridge 4 န့ၣ် Bridge 4 န့ၣ် အိၣ်ယဲန့ၣ်လီၤ. အိၣ်ယဲန့ၣ်လီၤ. အတၢ်တလီၤဆီနီတမံၤမံၤဘၣ်. ဂီၢ်နံၤဟါလၢအဂ့ၤနီၤ, စကဲမူဟဲကဒါဒီးလံနီၤ. စကဲမူခဲတဲဒၣ်တၢ်ဂ့ၢ်တစဲးတမှဲးဖိ, တမ့ၢ်အါဘၣ်နီၤ. ဘၣ်မနုၤအဃိသတးလဲၣ်န့ၣ်, အဝဲဒၣ် ဂီၢ်နံၤဟါလၢအဂ့ၤနီၤ. အဝဲဒၣ်စကဲမူ, thank you. ခဲတဲဝဲဒၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတစဲးတမှဲး, ဘၣ်ဆၣ်သနာ်က့ဒီး ယကွဲးဝဲဒၣ်လံာ်တခါမ့ၢ်နီၤ. ယကွဲးဝဲဒၣ်လံာ်တခါန့ၣ် ယကွဲးလၢယကစၢ်ကျိာ်လီၤ. ဘၣ်မနုၤအဃိသတးလဲၣ် ပအဲၣ်ဒိးဒုးသ့ၣ်ညါဘၣ်သးပှၤကညီလၢအိၣ်လၢ degree သ့ၣ်တဖၣ်န့ၣ်, တၢ်လၢ degree မ့ၢ်အိၣ်မ့ၢ်ဂ့ၤ, န certificate မ့ၢ်အိၣ်မ့ၢ်ဂ့ၤ, န paper မ့ၢ်အိၣ်မ့ၢ်ဂ့ၤ, နတၢ်ကူၣ်ဘၣ်ကူၣ်သ့အိၣ်ဖဲအိၣ်ဖဲနာ်က့နာ်က့န့ၣ်, နသူအီၤမ့ၢ်တသ့ဘၣ်. ဒ်သိးဒီးနမၤလိလၢ bachelor degree, နမၤလိ associate degree, နမၤလိ doctor degree, နမၤလိဝဲဒၣ် master degree လၢ any major, any major နာ်က့န့ၣ် ယကတဲသု, သုသူအီၤမ့ၢ်တသ့ဘၣ်န့ၣ် အဘျုးအဖှိၣ်တအိၣ်ဘၣ်. ဒီးပှၤကညီတနီၤနီၤခီဒုန့ၣ် အဲၣ်ဒိးထံၣ်လၢခီဖျိလၢအ degree အိၣ်အဃိန့ၣ် ဝဲအဲၣ်ဒိးထံၣ်လၢပှၤထံၣ်ဒိၣ်မၤပာ်ဒိၣ်အီၤ. တၢ်န့ၣ်အဃိန့ၣ်ဒီး ယကွဲးလီၤလံာ်တခါမး, Some degree and certificate people act stupid these days. Instead of people proud of them, they get judged. What is embarrassing educated people is that အဃိသတးန့ၣ် အဝဲဒၣ်မုၢ်မုၢ်အ့မ့ၢ်နီၤ, အန့ၣ်န့ၣ် ဖဲလၢယကွဲးဝဲဒၣ် quote တခါအံၤန့ၣ် ယတယၢအမံၤဘၣ်နီၤ, ယတယၢအမံၤဘၣ်. ယတယၢအမံၤဘၣ် ဘၣ်ဆၣ်သနာ်က့န့ၣ် အဝဲလဲၤကွၢ်ဒၣ်လဲၣ်န့ၣ် အဝဲကလဲၤကွၢ်လၢ keep barking တဲဒၣ်, စဲးမိၢ်ခီတဲဒၣ်, ဘီဒုန့ၣ်တဲဒၣ် အဝဲကွဲးဒၣ် bitch တဲဒၣ် with fifth grade writing skills and fake eyebrow by calling you out and when you put her in her own place as she is, then she started to bash all the educated people. Let me tell you မုၢ်မုၢ်အ့ နီၤ, ဘၣ်မနုၤအဃိသတးလဲၣ် quote လၢယကွဲးလီၤန့ၣ် တ mention နၤဘၣ်. ခီဖျိလၢနတ mention ယၤဘၣ်အဃိန့ၣ် နကဘၣ်ကွဲးယၤလၢ keep barking န့ၣ် အခီပညီန့ၣ် နဟဲတဲဆိယၤလီၤ. ဘၣ်မတၤဒ်အဃိသတးလဲၣ် တၢ်ဂ့ၢ်တၢ်ကျိၤတခါဘၣ်တခါလၢနမ့ၢ်ဘၣ်သးတဲယၤန့ၣ် နတအဲၣ်ဒိးကိးယမံၤဘၣ်. နတအဲၣ်ဒိးကိးယမံၤဘၣ်. တၢ်တခါအံၤနာ်က့ ယတကိးစ့ၢ်ကီးနမံၤဘၣ်. အဝဲလဲၤထီၣ်ဘၣ်နသူၣ်နသး နကလံၣ်နကမီနပှ့ၤနကဖုလၢလၢ နကဘၣ်တဲယၤလၢ fake eyebrow, ယ eyebrow အံၤမ့ၢ်မုၢ်မုၢ်အ့ ပှၤကညီကဲသိးဒီးဝဲဒၣ်ပှၤပ fake eyebrow ပ fake lashes ပ fake mouth ပ fake nose နာ်က့န့ၣ်မ့ၢ် ပတမ့ၢ် master liar ဘၣ်. နကဲသိးဒီးနအိၣ်ဒီး master degree အသိးန့ၣ် နကဲဒၣ် master liar လီၤ. ဝဲဒၣ်ပှၤန့ၣ် ပမၤထီၣ်မ့ၢ်လီၤ ပမ့ၢ်ပျၢ်ဝံၤပမဲာ်သၣ်ဘျီဒုန့ၣ် တၢ်လၢအ fake သ့ၣ်တဖၣ်န့ၣ် အဝဲကၠီဝံၤလီၤ. အတအိၣ်တ့ၢ်လၢပလိၤလၢၤဘၣ်. ကဲသိးဒီးနၤခီဒုန့ၣ် အဲၣ်ဒိးပာ်လီၤသးလၢ အ master eyebrow, master eyebrow နာ်က့ အပိာ်အပါတအိၣ်ဘၣ်န့ၣ် is for nothing. နအဲၣ်ဒိးတဲလၢ bitch န့ၣ် နကိးယၤ bitch န့ၣ် bitch is you. ဝံၤန့ၣ် နအဲၣ်ဒိးတဲလၢ fifth grade writing skills နၤန့ၣ် နတဲလီၤသးလၢနအိၣ်လၢ master degree ဘၣ်ဆၣ်သနာ်က့န့ၣ် နကွဲးကီၤလၤဝါအပတီၢ်တထဲအံၤန့ၣ် ယတထံၣ် master English writing skills နီတစဲးဘၣ်. နဘၣ်ဆိကမိၣ်တူၢ်လိာ်သးတဂ့ၤ, မတဂၤမးဆိကမိၣ်တူၢ်နၤဘၣ် မုၢ်မုၢ်အ့. ယဆိကမိၣ်နတဲ this fake eyebrow is look way better than you. နအဲၣ်ဒိးဟဲထိၣ်သတြီၤသးလၢယၤလၢတၢ်ဃံတၢ်လၤန့ၣ်, နဲနဃံနလၤထဲလီၤမုၢ်မုၢ်အ့, နထးခိၣ်ဘ့ၣ်တအီၣ်တအီၣ်, နခီၣ်ဟီဒုးကဲသိးထီၣ်, နဒိၣ်နနုၢ်ခံတိၣ်, ကနဲလၢနဘၣ်ဟးယိနနုၢ်ခံတိၣ်န့ၣ်မုၢ်မုၢ်အ့, နစုဖုၣ်လီၤခီၣ်ဖုၣ်လီၤလၢလံ အန့ၣ်န့ၣ် နဘၣ်သးဟဲတဲဆါပှၤညီလၢပှၤကွဲး English က့, ဝဲဒၣ်ပ English န့ၣ် ပကွဲးန့ၣ် ပဘၣ်သးတဲတၢ်ဂ့ၢ်မနုၤလဲၣ် ပှၤသ့ၣ်ညါလီၤ ပှၤဟဲ comment ကနၣ်လီၤ ပှၤနၢ်ပၢၢ်စ့ၢ်စ့ၢ်လီၤ. နဲနမ့ၢ်တနၢ်ပၢၢ်ဘၣ်ခီဒုဒီး ယကစးသံကွၢ်ဝဲနၤဒ်မုၢ်မုၢ်အ့, နလဲၤမၤလၢာ်ဂီၤနတၢ်ကဆၢကတီၢ်ညါန့ၣ် လၢ master degree န့ၣ် နလဲၤမၤတၢ်ဖဲလၢပှၤ high school ကၠိဖျိအပတီၢ်လီၤန့ၣ်, န master degree တခါန့ၣ် နလဲၤတၢ်ဝံၤလၢအမဲာ်ပိာ်ပူၤလၢအ့သးပူၤန့ၣ်န့ၢ်လံ. တၢ်မၤလၢနမၤခဲခဲအံၤန့ၣ် မုၢ်မုၢ်အ့, high school ကၠိဖိဖျိထီၣ် လၢ diploma တအိၣ်ဘၣ်မးလဲၤမၤန့ၢ်ဒံး, ပှၤ high school ကၠိဖိလဲၤမၤဝံၤမး နလဲၤနုာ်လီၤလၢပှၤဒူၣ်န့ၣ်လီၢ်ခံဟီ, နတၢ်န့ၣ်နမၤ ဘၣ်ဝဲဒၣ် master degree တခါန့ၣ် တထူဆါလၢနမၤအိၣ်နမဲာ်လၢ တမ့ၢ်လၢနသူသ့နအီၣ်သ့ဘၣ်န့ၣ် ပမ့ၢ်တဲလၢမုၢ်မုၢ်အ့တဂၤလဲၤန့ၢ် master degree ဒီး လဲၤမၤတၢ်မၤလၢပှၤ master degree ကျါ ပတတဲဘၣ်. လဲၤမၤတၢ်မၤ လဲၤဟံးတၢ်မၤ လဲၤန့ၢ်တၢ်မၤလၢ high school ကၠိဖိကျါန့ၣ်, န master တခါန့ၣ် မတဂၤကလီကီလီၤ. မတဂၤမးတလီကီဘၣ်. န smart အါတလၢအဃိသတး နခိၣ်နူာ်လီၤပှီၢ်လီၤလိာ် ဝံၤန့ၣ် နပှၤကညီဖိ နပှၤကညီဒိၣ်ခါသဲးလၢနတဲလၢတကျၢတကျံဘၣ် တဒူၣ်န့ၣ် မ့ၢ်တအိၣ်ဘၣ်န့ၣ်မးမး, တၢ်မၤလၢနမၤခဲမးန့ၣ် နတမၤဘၣ်ဘၣ်. နသ့ၣ်ညါမုၢ်အ့, နဘၣ်သးဟဲ judge ဘၣ်သး people language, နဘၣ်သးဟဲ judge ဘၣ်သး English, နတဲလီၤသးလၢ ဝဲဒၣ်ပတတဲလီၤသးလၢပအိၣ်လၢ associate, bachelor, master degree ဘၣ်. English န့ၣ် ဖဲပကကွဲး no problem လီၤ. You only need to make people understand you what you say. နဲနကွဲးလံာ်ပှဲၤနာ်က့ with fifth grade writing skills and fake eyebrows. That's not the one person who graduate master degree, that's all they can write. I don't even see the master degree skills read in English here. နဟူမုၢ်အ့ လီၤလီၤနက judge ပှၤညီန့ၣ် က့ၤကွၢ်လီၤလၢနကစၢ်သးန့ၣ်, အီ ယၤယဟးတဲအသးလၢယကူၣ်ဘၣ်ကူၣ်သ့ ယကူၣ်ဘၣ်ကူၣ်သ့, ယလဲၤမၤတၢ်မၤပတီၢ်ဖဲလဲၣ်န့ၣ် က့ၤကွၢ်လီၤနကစၢ်သးန့ၣ်, န master degree လၢနမၤတၢ်မၤ တနၣ်ရံၣ် 30 ဘၣ်တတုၤဘၣ်န့ၣ်, နကပာ်ဒိၣ်ပာ်ထီလီၤနသး မတဂၤမးတပာ်ဒိၣ်နၤဘၣ်, ဖဲန့ၣ်ယဲမုၢ်နၤကွၢ်နၤဆါမဲာ်ဒံးအီၤ နတဲလၢ I keep barking, you too, you keep barking me. နလဲၤကွၢ်ယ post ဘျီန့ၣ် နမ့ၢ်တခဲယၤထဲထဲန့ၣ်ထဲဘၣ်န့ၣ်, ယဖဲယကမၤတၢ်နကလဲၤကွၢ်အလီၢ်တအိၣ်ဘၣ်. ဘၣ်ဆၣ်နာ်က့လၢပှၤကညီဃၣ်ဃၢၤအမဲာ်ညါဒ်န့ၣ်ဒီးတဲလၢ အမၤထီၣ်ဝဲဝဲဒၣ်ဟုပပတီၢ်တဒ်သိးဒံးဘၣ်အဃိန့ၣ် ပတဘၣ်သးလဲၤမၤဘၣ်အၢပသးဘၣ်. ပှၤကညီလၢတဘၣ်သးမၤဘၣ်အၢပှၤသးဘၣ်အဃိ ပှၤကညီလၢ jealous တၢ်ဟီအဃိန့ၣ် အဝဲဖျါလၢနကံၢ်နကၠီနတဲတၢ်ခဲလၢာ်ခဲဆ့လီၤ. မုၢ်မုၢ်အ့ ဂုာ်ကျဲးစၢးအီၤလၢနကစၢ်န့ၣ်, ဒ်သိးဒီးနဃုတၢ်မၤယဲသိးဒီးပှၤန့ၢ် master degree ဂၤ ဒ်သိးဒီးလၢနတဲသးလၢနကဲဝဲဒၣ် independent woman န့ၣ်, ဃုတၢ်မၤလၢနတ depend သးလၢပှၤကညီဖိအဖီခိၣ်ဘၣ်န့ၣ် မတၤဒ် master တၢ်မၤ degree တၢ်မၤလၢနကလဲၤမၤန့ၢ်လဲၣ်. လီၤလီၤဆဲးခဲခဲအံၤန့ၣ် ပတဲလၢလီၤလီၤဆဲးနဖံးနမၤတၢ်အဖီခိၣ် နတၢ်ဖံးတၢ်မၤအဖီခိၣ်န့ၣ်လီၤ. ပှၤကညီတနီၤနီၤကနၢ်ဟူလၢမုၢ်မုၢ်အ့မၤတၢ်မၤလၢ financial coach, just အဝဲဒၣ်ပှၤကနၢ်ဟူလၢ just the name ဘၣ်ဆၣ်နာ်က့န့ၣ် skills အကံၢ်အကီ လါလဲမတၤဒ်လဲၣ်သ့ၣ်တဖၣ်န့ၣ်, it just န skills န့ၣ်မ့ၢ် ကဲသိးဒီးလၢပှၤသးပှၢ်တဂၤလၢ ပှၤကညီလၢကူၣ်ဘၣ်ကူၣ်သ့တအိၣ်ဘၣ်တဂၤလၢဟဲလၢယိၤကီၢ် ဟဲတုၤလၢကီၢ်အမဲရကၤ စိလီၤခိၣ်ဒီးဖံးတၢ်မၤတၢ် အန့ၢ်လါလဲထဲသိးနၤအိၣ်ဒီဒူၣ်, ပှၤတဒူၣ်န့ၣ်မးတဘၣ်လိၣ်လဲၤ ဆဲးကွၢ်သးလဲၤဘၣ်လဲၤထီၣ်ကၠိ ဖဲလၢနဘၣ်ဖးလံာ်မၤ homework အဆၢကတီၢ်န့ၣ် အဝဲသ့ၣ်န့ၣ်မံလီၤ. အဝဲန့ၣ်န့ၣ် တၢ်ကဲဘျုးကဲဖှိၣ်လီၤ. ပာ်ဒိၣ်နသးတဂ့ၤ, မတဂၤမးတလဲၤပာ်ဒိၣ်န English skills ဘၣ်. မတဂၤမးတပာ်ဒိၣ်နတၢ်ဖံးတၢ်မၤဘၣ်. ယ fake eyebrow အံၤန့ၣ် ဂ့ၤနမးနၤကၢတလၢာ်ဒံးနီၢ်ဒိၣ်နုၢ်. နခီၣ်ဖုၣ်ဖုၣ်ဖိနဟးကီၢ်ရဲၣ်ကီၢ်ရဲၣ် ကဲထီၣ်လၢ master degree ပာ်လီၤသးလၢသရူးမုၣ်သရၣ်မုၣ်, ဟးလၢပှၤကျါန့ၣ်မးန့ၣ်, ဟးသီလဲၤဆ့ကၤကညီဖါ, ဆ့ကၤကညီဖါပှၢ်တဘ့ၣ်, ဝံၤဘျီဒုဒီး အဝဲဟးသီလဲၤဆ့ကၤဖါပှၢ်တဘ့ၣ် ဝံၤဘျီဒု လဲၤဒိတၢ်ဂီၤဒီးလၢပှၤကျါန့ၣ် နကွၢ်လၢယၤ, the shortest, the shortest, နကွၢ်စးလၢဒိတၢ်ဂီၤကျါန့ၣ် နဖုၣ်လၢကတၢၢ်ပၠး, ဖဲယမုၢ်န့ၣ် ပာ်သးလၢသရူးမုၣ်သရၣ်မုၣ်ကဘၣ်သးဟးဒုၣ်ဒွဲၣ်ပှၤ eyebrow မတၤဒုပှၤတၢ် action, မုၢ်မုၢ်အ့, က့ၤကွၢ်လီၤနကစၢ်သးန့ၣ်, နသီလဲၤဆ့ကၤမုၣ်ပှၢ်သးပှၢ်သံတဘ့ၣ်မ့ၢ်ဝံၤဘျီ နဟးကူလၢဖျီၣ်ခံမံန့ၣ်, တၢ်လၢပှၤလဲၤတၢ်လၢတၢ်ပျီပူၤလၢပှၤသမုၣ်သကိးကျါဝဲဒၣ်ကျါ ပှၤထးကူဖျီၣ်ခံမံနီတဂၤဂၤဘၣ်. နဖျါညါန့ၣ် လၢပှၤကျါန့ၣ် နကွၢ်စၢ်ပှၤတဒူၣ်န့ၣ် ဖျါညါတဂၤတဂၤန့ၣ် ကစဲကဆှီန့ၣ် နဖျါအပြိးပြ့ၣ်ကတၢၢ်လီၤ. ဘၣ်အၢကတၢၢ်နီၢ်ဆိလီၤ. နကွၢ်စၢ်ပှၤကူပှၤကၤန့ၣ် မ့မ့ၢ် ပှၤဖျီၣ်ခံဘၣ်မနၤနၤတဂၤလီၤ, နတလဲၤထီၣ်နဖျီၣ်ခံဘၣ်နမံန့ၣ် အါန့ၣ်န့ၣ် နခး judge ဖဲလၢပှၤတဲ ကိၤလၤဝါကျိာ်မတၤဒ်လဲၣ်. န master degree န့ၣ် န writing skills မးတတုၤဖဲလၢ bachelor ဘၣ်, associate မးတတုၤဘၣ်. ဝံၤန့ၣ်တၢ်မၤလၢနမၤခဲခဲအံၤန့ၣ် မ့မ့ၢ်နလဲၤမၤ high school တၢ်မၤလီၤ. ပှၤကညီတနီၤဖျိ high school မးန့ၣ် drop off high school လဲၤမၤဝဲဒၣ်န့ၣ်ဒ်နမၤတၢ်မၤန့ၣ်. အဃိန့ၣ် ပာ်ဒိၣ်ပာ်ထီလီၤနသးတဂ့ၤ, မတဂၤမးတလဲၤပာ်ဒိၣ်ပာ်ထီလီၤနသးဘၣ်. ယထးယမဲာ်တူၢ်လၢယတိၤအံၤမး, ယထးခိၣ်လၢယဒွံးအီၤအံၤမး မ့မ့ၢ် အဂ့ၤန့ၣ်မးန့ၣ် နထးခိၣ်အဂ့ၤန့ၣ်မး နမဲာ်တူၢ်ကဲတလၢာ်ဒံး. ဝဲဒၣ်ကဲသိးဒီးပှၤန့ၣ် တမ့ၢ် master liar ဘၣ်. အဃိသတးန့ၣ် ယပပျဲထီၣ်သးဝံၤလီၤ ပဟူနၤခါပ အဝဲဒၣ်အကၠီလီၤ. တၢ်သူၣ်က့ၣ်သးကါမ့ၢ်အိၣ်လၢဖီခိၣ်နာ်က့ ကအိၣ်ဖဲလၢပ live အဆၢကတီၢ် ပ live ဝံၤန့ၣ် ပသးကဆှီလီၤ, ပပျၢ်ဝံၤပမဲာ်န့ၣ်လီၤပာ်လီၤ, ပတအိၣ်မူသူၣ်အၢသးအၢ ပာ်တထီသးထဲသိးဒီးနၤဘၣ် မ့မ့ၢ် အကွၢ်ညါလၢ မ့ၢ်ယၤန့ၣ်နသုတၢ်ကရၢကရိလၢ ပှၤကညီလၢမ့ၢ်အိၣ်လၢ Minnesota န့ၣ် လဲၤဆှၢန့ၢ်အ director လၢ မ့မ့ၢ်မၤတၢ်မၤအလီၢ်န့ၣ်, နသုတၢ် နသုအဝဲဒၣ် agency န့ၣ် သု hire ဝဲဒၣ်ပှၤကညီလၢ no wisdom ပှၤကညီလၢပာ်ထီၣ်ထီသးယဲသိးမ့မ့ၢ်လၢ သုဟးဃုပှၤကညီပတီၢ်န့ၢ်ထဲသိးမ့မ့ၢ်လၢ ပှၤကညီလၢမၤတၢ်မၤလၢ community, community leader န့ၣ် အတၢ်အိၣ်မူ ဘၣ်ဟး judge ပှၤညီ ဒီးဘၣ်ဟးကိးပှၤညီလၢ bitch လၢ အဝဲန့ၣ် သု agency, နသု agency အကံၢ်အကၠီအိၣ်ထဲထဲန့ၣ်လၢ မ့မ့ၢ်ထဲထဲန့ၣ်ခီဒုဒီး ပအဲၣ်ဒိးတဲဘၣ်ပပှၤကညီဖိလၢအိၣ်လၢ Minnesota သ့ၣ်တဖၣ်န့ၣ် ဘၣ်ဃးဒီးပှၤကညီတၢ်ကရၢကရိ agency န့ၣ် လဲၤတဂ့ၤ, မၤထီၣ်ဝဲဖဲလၢအဝဲသ့ၣ်ကစၢ်တဒူၣ်တထၢန့ၣ် အဘၣ်လီၤ. ဝဲဒၣ်ပထံၣ်ဘၣ်လၢပှၤကညီလၢမ့ၢ် ပတသုဝဲ နသုဆိကမိၣ်န့ၣ်သုမၤတၢ်ဖံးတၢ်မၤဝဲန့ၣ် သုဆိကမိၣ်န့ၣ်လၢ KNU တၢ်ကရၢကရိန့ၣ် သုမၤတၢ်ဖဲဖဲအံၤန့ၣ် သုဘၣ်ဆိကမိၣ်လီၤသုသးတခါလၢ သုမၤလၢကီၢ်အမဲရကၤ ဝံၤန့ၣ် ပှၤမၤတၢ်မၤလၢ community ဂ့ၤ ပှၤမၤတၢ်မၤလၢ တၢ်ဖံးတၢ်မၤလၢမ့ၢ်ဘၣ်ဃးဒီးပှၤသဝီဖိသ့ၣ်တဖၣ်ဂ့ၤ မၤတၢ်မၤလၢ city hall မ့ၢ်ဂ့ၤ လဲၤမၤတၢ်မၤလၢပလံးရူမ့ၢ်ဂ့ၤ fire department မ့ၢ်ဂ့ၤ တၢ်မ့ၢ်ဘၣ်ဆဲးလီၤသးလၢ community တခါခါ social media တခါတခါဟီဒ်န့ၣ် အဝဲသ့ၣ်မၤသ့တမၤသ့ဘၣ် မ့ၢ်နသုတၢ်သိၣ်တၢ်သီတအိၣ်ယၤ, ဟးကိးပှၤညီလၢထွံၣ်မိၢ်ထိးမိၢ်လၢလၢဘျီ ဟးဒိလီၤပှၤညီ ဟးတဲဆါပှၤညီလၢအ degree အိၣ်ကဲအံၤကဲန့ၣ်, နသု agency န့ၣ် သုအဝဲဒၣ်သုတၢ်မၤဖိမ့ၢ်အိၣ်မူယဲယဲန့ၣ် အဝဲဒၣ်တၢ်တြီတအိၣ်ယၤ, မ့ၢ်တအိၣ်ဘၣ်တခီဒီး အဝဲဒၣ်ပှၤကညီလၢညါခါ နသုထုးထီၣ်ဝဲဒၣ်လၢတၢ်မၤလီၢ်ပူၤလၢအဝဲဆါတၢ် product လၢ online လီၤန့ၣ်မးန့ၣ် နသုထုးထီၣ်ဒံးမ့ၢ်, ပှၤဟးကိးပှၤညီလၢ bitch ပှၤပာ်ဒိၣ်ပာ်ထီလီၤသးလၢပှၤတၢ်ကူၣ်ဘၣ်ကူၣ်သ့လၢလဲၤမၤဖဲ high school တၢ်မၤဝဲန့ၣ်န့ၣ်, နပာ်ဒိၣ်လီၤနသးနာ်က့ နလဲၤပာ်ဒိၣ်လၢအသးပူၤန့ၣ် နတဲပှၤကူၣ်ဘၣ်ကူၣ်သ့ဂ့ၢ်နာ်က့ နလဲၤတဲလၢအသးပူၤန့ၣ်မးသး ပှၤကညီလၢဖျိထီၣ် high school associate မးတအိၣ်ဘၣ် drop off high school မးန့ၣ် ပှၤလဲၤမၤပှၤဟးထီၣ်တနီၤဒံးဟီ, ပှၤလဲၤမၤမးန့ၢ်ဒံး နဲန master နလဲၤမၤဖဲ high school ပတီၢ်လီၤ နကပာ်ဒိၣ်ပာ်ထီသး န master မတၤဒု what kind of master skills you have? ယဆိကမိၣ်အဝဲဒၣ် ယ fifth grade ဟါ ယ fifth grade writing skills နာ်က့န့ၣ်မး way better than your English skills, န knowledge, နတၢ်ဖံးတၢ်မၤပတီၢ်, နတၢ်အိၣ်မူနသကဲးပဝး ခဲလၢာ်ခဲဆ့န့ၣ် nothing better than me. နသ့ၣ်ညါ You want to defeat me? Try it. Let's see. နၤန့ၣ်နအဲၣ်ဒိး နၤန့ၣ်နအဲၣ်ဒိး နခိးကွၢ်လၢယခီၣ်ခါလၢ ယတဲနၤက fauci လဲၣ်. ဘၣ်ဆၣ်သနာ်က့ နအိၣ်ခိးတချုးဘၣ်. န fauci, sorry လီၤ sister. ကဲသိးဒီးလၢနအိၣ်လၢကီၢ်ချၢကဆ့ဆ့ ခိၣ်နူာ်ထဲသိးတုၤသိးယဲအံၤ မ့ၢ်နကအိၣ်ခိးလၢ ယက fauci လၢနဖီခိၣ်ဆံးလဲၣ်ဒီး နကမၤယၤလၢဟၢခိးလၢရူလၢတ့ ယတပျံၤတၢ်နီတမံၤမံၤဘၣ် မုၢ်မုၢ်အ့ ကဲသိးနကိၤလၤဝါတမီၢ်အံၤ ဒီးနပာ်သးလၢနကူၣ်ဘၣ်ကူၣ်သ့ထဲသိး master degree လၢနလဲၤမၤတၢ်မၤပတီၢ်ဖဲလၢ high school န့ၣ် မတဂၤမးတပာ်ဒိၣ်နၤဘၣ်. ပှၤကညီလၢအလီၤပာ်ကဲန့ၣ် တမ့ၢ်ပှၤကညီလၢ show off ကဲသိးဒီးနၤဘၣ်. လၢနကဘၣ်ဟဲတဲယၤလၢ fake eyebrow နာ်က့န့ၣ် ယဂ့ၤန့ၢ်နၤကၢတလၢာ်ဒံးမုၢ်မုၢ်အ့ နခီၣ်ခံကပီၤမးတလီၤလီၤ ယခီၣ်တကပီၤဘၣ်. ပှၤကညီတဂၤလၢကူၣ်ဘၣ်ကူၣ်သ့အိၣ်န့ၣ် အကဘၣ်သ့ၣ်ညါဝဲဒၣ် ဟးလၢပှၤမဲာ်ညါဘၣ်ကူဘၣ်ကးကဲလဲၣ်, အိၣ်လၢဟံၣ်ဘၣ်ကူဘၣ်ကးကဲလဲၣ်, လဲၤလၢသရိာ်ဘၣ်ကူဘၣ်ကးကဲလဲၣ်, အသ့ၣ်ညါအခွဲးဆါဝဲတၢ်ဘၣ်လီၤ. ကဲသိးဒီးနၤန့ၣ် နကွၢ်စၢၤဝဲမး ပှၤလဲၤန့ၣ် ပှၤဖျါညါကစဲကဆှီကိးဂၤဒဲး, နဖျါဘၣ်အၢဘၣ်သီတပရူၤတပြးအိၣ်လၢအဃံၣ်အဃိးတဂၤလီၤလၢပှၤကျါန့ၣ် အန့ၣ်န့ၣ် နဘၣ်သးဟး judge ပှၤညီ, ဘၣ်နကလဲၤထံၣ်နီၤလၢ park နကမၤထီၣ်နမဲာ်သၣ်ချံ eyeliner တစဲးဖိတမှဲးဖိလီၤဒီး နကဟး judge ပှၤညီလၢပှၤဟဲအိၣ်လၢကီၢ်အမဲရကၤန့ၣ် ပှၤ successful န့ၣ် အိၣ်ပှဲၤမျိုးပှဲၤမျိုး, ကဲသိးဒီးနၤန့ၣ် နတဘၣ်လိၣ်ပာ်လီၤသးလၢန successful ဘၣ်, nothing success in you. ပှၤကညီလၢအ success န့ၣ်မး အအိၣ်မျိုးမျိုးလီၤ. ပှၤမၤတၢ်မၤကိးနံၤဒဲး, ပှၤလီၤပှၤဟံၣ်လဲၢ်န့ၢ်, ပှၤလီၤပှၤကါလဲၢ်န့ၢ်, ပှၤလဲၤမၤတၢ်မၤ, ပှၤဟံၣ်ဖိဃီဖိလဲၤထီၣ်လဲၤထီအဲၣ်လီၤကွံလိာ်သး, တၢ်န့ၣ်ပှၤကိးဒၣ်လၢ success တခါအံၤလီၤ. န degree အိၣ်မးနစုန success, နခဲခဲန့ၣ် နအိၣ်ဖဲလဲၣ်, နအိၣ်လၢဟံၣ်တၢၤ millionaire အပူၤန့ၣ်, နအိၣ်လၢ billionaire အပူၤန့ၣ်, နဟးအိၣ်မုာ်လၢ apartment လၢအပှ့ၤဘၣ်ကတၢၢ်လၢ Minnesota အပူၤန့ၣ်လီၤမး. ဘျီဒုးနဟးလဲလီၤ, ဝဲဒၣ်ယပှ့ၤယဆါလီၤဟံၣ်န့ၣ်ခံကလီၢ်, ယကဟးလိာ်ကွဲလၢ Euro မ့ၢ်ဝဲလီၤန့ၣ်, တၢ်လၢပှၤကအံၤ ပကလဲၤပှ့ၤဟံၣ်တဖျၢၣ်, ပကလီၤ 3 နံၣ် 4 နံၣ်, ဝံၤနဟံၣ်ပှ့ၤကထီၣ် ပဆါလီၤ, ဝံၤဘျီဒုးန့ၣ် ပလီၤကဒါက့ၤလၢပကမၣ်အိၣ်တ့ၢ် ပလီၤလၢပကမၣ်အိၣ်တ့ၢ်လီၤမ့ၢ်ဝံၤဘျီဒုးန့ၣ် အပိၢ်တဒူၣ်န့ၣ် ပက့ၤအီၣ်ကဒါ ပှၤကညီတနီၤကဆိကမိၣ်အီ မုၢ်မုၢ်အ့ အဝဲဒၣ်ဆါလီၤအဟံၣ်ခံကလီၢ်သၢကလီၢ်ဒုး အစ့အိၣ်ဒီးလံ, မုၢ်မုၢ်အ့စ့အိၣ်, မုၢ်မုၢ်အ့ အဝဲဒၣ်အလီၤအဆါလီၤအဟံၣ်ဝံၤန့ၣ် နဆိကမိၣ်လၢမုၢ်မုၢ်အ့တၢ်ခဲလၢာ်တဂ့ၤ, ကဘၣ်က့ၤလီၤပှဲၤ, ကဘၣ်က့ၤလီၤတိာ်ကဒါအဘၣ် မတၤဒ်လဲၣ်အိၣ်ဒံး ယဆိကမိၣ်နၤအံၤ နမ့ၢ်အိၣ်ဘၣ်နီၢ်ဆိလၢဟံၣ်လၢ ယဲၢ်ကလီၢ်ဃုကလီၢ် 12 bedroom အပူၤ, ကါနီတထံၣ်ဃီန့ၣ်လၢ အဝဲဒၣ် Subaru လၢ above လူၢ်အဝဲဒၣ် Mercedes မတၤဒ်လဲၣ် လူၢ် အဝဲဒၣ်စံရိလွံၢ်ဖျၢၣ်တဒူၣ်န့ၣ်ဒုး ယဆိကမိၣ်နၤဒုးနခးတဲဘၣ်ညီဃါဃ့, ဝဲန့ၣ်ဒုး another success of မုၢ်မုၢ်အ့နီၤ. ပှၤတပာ်ဒိၣ်နၤဘၣ်မုၢ်မုၢ်အ့ဧၢ, ယ English အံၤမး မုၢ်မုၢ်အ့ ယကတဲနၤ, ယသူအီၤနၤ အထံ 15 နံၣ် 16 နံၣ်အတီၢ်ပူၤန့ၣ် ယသူအီၤန့ၣ် လၢယဃိန့ၣ် ပှၤ success ဒီဒူၣ်လၢယဃိ ပှၤန့ၢ်တၢ်ဖံးတၢ်မၤဒီဒူၣ်လၢယဃိန့ၣ် ပှၤဟံၣ်ဖိဃီဖိ အဝဲဒၣ် တၢ်ဂ့ၢ်တၢ်ကျိၤ လဲၤသးဘျ့ဘျ့ဆှီဆှီ လဲၤသးလၢဘၣ်ဂီၢ်ဖီဒဲးဒီဒူၣ် လၢ English ဒ်သိးဒီးနၤ master English န့ၣ် နကဲဘျုးကဲဖှိၣ်လၢမတၤဒုလီၤ. နကဲဘျုးကဲဖှိၣ်ဖဲလၢနဟးသ့န့ၢ်ပှၤအံၤသးလၢအဝဲဒၣ် high school ဟးတီၣ်ထီၣ်တၢ်မၤမးန့ၣ် နဘၣ်လဲၤမၤဖဲ high school ကျါန့ၣ် နဘၣ်ဆိကမိၣ်လီၤနသးသု. ကဲသိးဒီးပှၤပမ့ၢ်ဖျိထီၣ်လၢ master ပှၤလဲၤမၤတၢ်မၤလၢ high school ကျါ ပကလဲၤဝၢ်လီၤဃုာ်ဝဲလဲၣ်. အဘၣ်လဲၣ် master နာ်က့န့ၣ် ပှၤထီၣ်ဝံၤကၠိတၢ်မံၤတဒူၣ်န့ၣ် အဲၣ်ဒိးလၢအလဲၤမၤအိၣ်အမဲာ်ဃံမဲာ်လးလၢတၢ်ကူၣ်ဘၣ်ကူၣ်သ့အိၣ်လီၤ. ဘၣ်ဆၣ်သနာ်က့ကၠိလၢထီၣ်ဝဲဒၣ် တၢ်ကူၣ်ဘၣ်ကူၣ်သ့လၢမၤဝဲဒၣ်န့ၣ် အကံၢ်အကီလၢကဘၣ်ဟးတီၣ်ထီၣ်တၢ်မၤလၢ master degree တၢ်မၤမးန့ၣ် တီၣ်ထီၣ်တန့ၢ်ဘၣ်အဃိန့ၣ် ဘၣ်လဲၤမၤဖဲ high school ကျါလီၤ. အိၣ်ဒီဒူၣ်ယကဲန့ၣ် ပှၤကညီတနီၤနီၤန့ၣ် အပျုၢ်လၢတၢ်ကူၣ်ဘၣ်ကူၣ်သ့လၢတၢ်ဂ့ၢ်မနုၤလဲၣ်နသ့ၣ်ညါမုၢ်မုၢ်အ့. ကဲသိးဒီးလၢပှၤကညီတနီၤနီၤမ့ၢ်တၢ် degree မ့ၢ်အိၣ်အတၢ်မ့ၢ်အိၣ်မး ပှၤကညီကဲသိးဒီးနၤန့ၣ် တမ့ၢ်လၢဘၣ်သးလဲၤထီလဲၤထီ ဘၣ်သးကူၣ်ဘၣ်ကူၣ်သ့အိၣ်လၢ အီ ယကူၣ်ဘၣ်ကူၣ်သ့မ့ၢ်အိၣ်န့ၣ် ယကကဲဘျုးကဲဖှိၣ်ယဲန့ၣ် တၢ်ကူၣ်ဘၣ်ကူၣ်သ့မ့ၢ်အိၣ်န့ၣ် ယကမၤတၢ်ခါန့ၣ် လၢကလဲၤထီလဲၤထီတၢ်တမံၤတအိၣ်ဘၣ်. နၤန့ၣ် နအဲၣ်ဒိးတၢ်ကူၣ်ဘၣ်ကူၣ်သ့အိၣ်တခါလၢမနုၤလဲၣ်န့ၣ်နသ့ၣ်ညါ. ပှၤတၢ်မ့ၢ်အိၣ်နဘၣ်သးနတၢ်အိၣ် ပှၤတၢ်မ့ၢ်အိၣ်နဘၣ်သးနတၢ်အိၣ် ပှၤမ့ၢ်မၤတၢ်ခါန့ၣ် နဘၣ်သးဟး copy ပှၤညီကဲန့ၣ် လၢတၢ်ပာ်ထီၣ်ထီသးအဖီခိၣ်လီၤနဟးထီၣ်. တမ့ၢ်လၢအဝဲဒၣ်တၢ်ကူၣ်ဘၣ်ကူၣ်သ့အိၣ်လၢနသးကဆး, နသးကဆးမတၤဒုကဆးအဖီခိၣ်ဘျီ နကက့ၤမၤကဒါတၢ်လၢအဝဲဒၣ် အီ ယၤန့ၣ် ယ interest လၢ school ဘၣ်ယထီၣ်ကၠိဖျိလၢက့ၤမၤစၢၤကဒါပှၤကၠိဖိသ့ၣ်တဖၣ်, တမ့ၢ်နသူၣ်အိၣ်သးအိၣ်လၢနထီၣ်ကၠိ, နထီၣ်ကၠိတမ့ၢ်လၢနသူၣ်အိၣ်သးအိၣ်ကဲကဲန့ၣ်ဘၣ်. နထီၣ်ကၠိနာ်က့န့ၣ် နအဲၣ်ဒိးလၢ အီ ယလဲၤမၤမ့ၢ်အိၣ်ဘၣ်ကပာ်ဒိၣ်ယၤတခါလီၤ နခိၣ်နကိပူၤန့ၣ် အဃိသတးန့ၣ် ဖဲလၢ high school ပှၤထီၣ် high school ဖျိအပတီၢ်လီၤနလဲၤန့ၣ် နမ့ၢ်ဃုတၢ်မၤန့ၢ်ထဲထဲန့ၣ်န့ၣ် ပှၤကညီကဲန့ၣ်အဃိသတးန့ၣ် မတဂၤကပာ်ဒိၣ်လဲၣ်. နကစၢ်ပာ်ဒိၣ်လီၤနသး နကစၢ်တဲဒိၣ်လီၤနသး လဲၤလိာ်နာ်က့ ပှၤကညီလၢလဲၤ comment န့ၣ် I'm proud of you, sister, keep going, keep going, keep going သု. နပှၤကညီလၢဟး proud of ပှၤကညီလၢပာ်ဒိၣ်ပာ်ထီသးယဲသိးမုၢ်မုၢ်အ့န့ၣ်မး, အတၢ်အိၣ်မူကလဲၤသးယဲသိးမုၢ်မုၢ်အ့န့ၣ် အန့ၣ်န့ၣ် ဘၣ်ဃးဒီး statement လၢယကွဲးလီၤန့ၣ် ယတယၢၤနမံၤဘၣ်နီၤ. ခီဖျိလၢနဟဲကိးယၤလၢ bitch အဃိန့ၣ် They want to show off, but they can't. ကဲသိးဒီးလၢပှၤကညီတနီၤနီၤန့ၣ် မ့ၢ်ကဲသိးမုၢ်မုၢ်အ့သ့ၣ်န့ၣ် အဲၣ်ဒိးလၢပှၤထံၣ်ဒိၣ်ထံၣ်ထီ, တၢ်လၢနအဲၣ်ဒိးလၢပှၤထံၣ်ဒိၣ်ထံၣ်ထီ ပှၤကညီတနီၤနီၤန့ၣ် အတဖျိ college နီတမံၤမံၤဘၣ်. အန့ၣ်တၢ်မၤပတီၢ်ထီတမးနၤန့ၣ် တၢ်မနုၤလဲၣ်နသ့ၣ်ညါမုၢ်မုၢ်အ့ ပှၤဖျဲး, ပှၤကညီတနီၤနီၤန့ၣ် အဖျဲး, အတလိၣ်လၢအထီၣ်ဝံၤတၢ်မံၤအကၠိဘၣ်. ကဲသိးနကိၤလၤဝါန့ၣ် နလဲၤ type ဝဲလံာ်လၢ court ဒ်မး, နလဲၤ type ဝဲလံာ်လၢ တရားရုံး လၢ type report ဒ်မး, you can't do it. ကဲသိးဒီးန English skills ဝဲအံၤန့ၣ် နကလဲၤမၤလၢ court လၢ master degree, ပှၤလဲၤထီၣ်ကၠိ master degree, bachelor degree တဲနၤ, ပှၤဟးက့ၤမၤ homework လၢဟံၣ်, ပှၤဟးက့ၤဒိးစဲးလၢဟံၣ်, ဒိးစဲးလၢ computer ပူၤ, နထီၣ်အဝဲအခိၣ်မ့ၢ်လၢာ်, နလဲၤထီၣ်ကၠိမ့ၢ်ကိးနံၤဒဲး နထီၣ်အခိၣ်မ့ၢ်လၢာ်, မၤဝံၤတၢ်မံၤန့ၣ် ပှၤန့ၢ်ဒီဒူၣ် တလိၣ်နီၢ်ဆိလၢပှၤကဘၣ်လဲၤမၤလၢာ်ဝဲတၢ်ဆၢကတီၢ် ပှၤဘၣ်ဟးဆှါယဲသိးဒီးနၤဘၣ်. နဆိကမိၣ်လၢန judge English ဘီဒုးအဝဲဒၣ်နက post လီၤဘၣ်, it's gonna be make me embarrassed? No. အဘၣ်မတၤဒ်အဃိသတးလဲၣ်. ပှၤကညီလၢအ judge န English တဂၤန့ၣ် အန့ၢ်တၢ်ဖံးတၢ်မၤအပတီၢ်န့ၣ် ဝဲန့ၣ် show your, it's already show your limitation of your degree. I'm so shame of you. မ့ၢ်ဘျီပှၤကညီလၢပာ်လီၤသးလၢအမၤ master degree, မ့ၢ်ဘျီဒ်န့ၣ် မၤတၢ်မၤလၢကညီ community, မၤတၢ်မၤလၢပှၤကညီတဝၢ, မၤတၢ်မၤလၢ leader, နတၢ်အိၣ်မူနသကဲးပဝး နဟးကွၢ်ညီဖဲ bitch ပတီၢ်လီၤ. What kind of professional is that? နန့ၣ် professional, တၢ်လၢပှၤမၤတၢ်မၤလၢရူလၢသ့န့ၣ် အအိၣ်လၢ boundary နီၤ. နီၣ်ဂံၢ်တၢ, ပှၤတဘၣ်ဟးအီၣ်တၢ်လၢပှၤ client အဟံၣ်ဘၣ်. နီၣ်ဂံၢ်ခံ, န client လၢန serve အီၤန့ၣ် တဘၣ်မ့ၢ်နသမုၣ်သကိးဘၣ်. နီၣ်ဂံၢ်သၢ, န client အဂ့ၢ်အကျိၤ, န client ပှၤကညီလၢနမၤစၢၤသ့ၣ်တဖၣ် အတၢ်ဘံၣ်တၢ်ဘၢ, အ coffee, အဝဲဒၣ်အတၢ်ဘံၣ်တၢ်ဘၢနီၤ, နကဘၣ်ပာ်န့ၢ်အီၤ, နသုဝဲဒၣ်န့ၣ် သု professional အဝဲဒၣ် skills တအိၣ်နီတမံၤမံၤဘၣ်. ကစၢ် client ဒီးဟးအီၣ်တၢ်လၢ client ဟံၣ်, ဟးကွၢ်, ဟံၣ်ဃီအိၣ်ဖီတၢ် အီၣ်တၢ်တသးတတိၤဘၣ်. ပှၤကညီသရၣ်မုၣ်ယကဲန့ၣ်တဒူၣ်န့ၣ်, အဝဲန့ၣ်န့ၣ် ပပာ်ကဲလၢ professional master degree အဝဲဒၣ်တသ့ဘၣ်. တၢ်လၢပှၤကညီတဂၤ မ့မ့ၢ်ပာ်လီၤသးတၢ်ကူၣ်ဘၣ်ကူၣ်သ့န့ၣ် ပ professional န့ၣ် ပကဘၣ် keeping on the side. Privacy တမ့ၢ်ဘၣ် ကၠီယဲသိးလၢ coffee, privacy သ့ၣ်မ့ၢ်ယမ့ၢ် HIPAA နီၤ, ကဲသိးဒီးလၢ နပှၤကညီလၢနမ့ၢ်မၤစၢၤသ့ၣ်ဂ့ၤန့ၣ် အဝဲသ့ၣ် HIPAA လၢဘၣ်ဃးဒီးတၢ်အိၣ်ဆူၣ်အိၣ်ချ့မ့ၢ်ဂ့ၤ မတၤသ့ၣ်ဂ့ၤန့ၣ် နကဘၣ် keep it in the private, နဘၣ် keep it in the, they have a law. နသုဝဲဒၣ်ပှၤကညီန့ၣ် သုမၤတၢ်လၢပှၤကညီဖိနာ်က့ သု confident, သု confident တအိၣ်နီတမံၤမံၤဘၣ်. အါဒ်န့ၣ် သုကပာ်ဒိၣ်ပာ်ထီလီၤသး လဲၤမၤတၢ်မၤလၢပှၤကညီဒူၣ် မ့ၢ်ထံၣ်မုၢ်မုၢ် မဲာ်သၣ်မး ပှၤဆဲးဝ့ၤထးခိၣ် ပှၤထးခိၣ်ကဝ့ၤတ့ကလံၤကဘၣ်သံဘၣ်ညီဒံးဟီ. Confidential, confidential. ပှၤကညီကဘၣ်အိၣ်လၢ confidential, ကဘၣ်အိၣ်လၢ privacy, ကဘၣ်အိၣ်လၢ HIPAA law, ကဘၣ်အိၣ်လၢအဝဲဒၣ် ဘၣ်န့ၣ် professional ဘၣ်ဃးဒီးပမၤတၢ်မၤလၢပှၤတဝီဖိန့ၣ် နဟးအ့ၣ် နဟးကွၢ်ညီလၢ beach လၢ social media အခိၣ် နဟးအ့ၣ်လိာ်သးလၢပှၤညီယဲအံၤ agency တဖျၢၣ်လၢ တူၢ်လိာ်နၤလၢမၤတၢ်မၤလၢပှၤတဝီကျါန့ၣ်မး ယဆိကမိၣ် အတၢ်သိၣ်တၢ်သီတအိၣ်ဘၣ်. အန့ၣ်န့ၣ် ယကွဲးဘၣ်ဃးဒီး quote တခါန့ၣ်နာ်က့န့ၣ် ယတမ့ၢ်ဆၢနၤဘၣ်နီၤ. ဘၣ်ဆၣ်နာ်က့ အဘၣ်ဒိနသူ နအဝဲဒၣ် နသူၣ်ကံၢ်သးလဲ ဘၣ်ဒ်န့ၣ် အဘၣ်ဒိဝဲဒၣ် ဘၣ်မတၤဒိဃိသးလဲၣ်. ပှၤကညီယဲသိးဒီးနၤဟီဒုန့ၣ် ပတဲတၢ်တခါအံၤ ပတယၢၤနမံၤဘၣ်နာ်က့ နသ့ၣ်ညါဒၣ်ရဲၣ်လၢနၤန့ၣ် လၢတၢ်ဂ့ၢ်မနုၤလီၤ. နအဲၣ်ဒိးလၢပှၤပာ်ဒိၣ်နၤ, လၢပှၤတပာ်ဒိၣ်နၤဘၣ်အဖီခိၣ်န့ၣ် ပှၤဒိၣ်ဒွဲၣ်စံးအၢနၤ, အဘၣ်လဲၣ် နကံၢ်နကၠီတလၢတပှဲၤထဲသိးဒီးလၢ အဝဲဒၣ်န master degree ဘၣ်အဃိသတးန့ၣ် ဒီးလၢနက့ၤ reply ဝဲဒၣ်ယၤ message တခါအံၤနာ်က့ နတဲ fifth grade writing skills, နပာ်သးလၢန master writing skills န့ၣ် it's not even, you not even graduate in high school. အဃိန့ၣ် မုၢ်မုၢ် keep it up. နဆိကမိၣ်နက defeat ယၤန့ၣ် sorry sister. နနာ်ကဲကဲသိးဒီးလၢနအိၣ်ခိးလၢယက phone ထဲလဲၣ်ဒီး နအိၣ်ခိးတချုးဘၣ်န့ၣ် န phone ဆိန့ၣ် thank you လီၤ. မ့ၢ်ဘျီနာ်ကဲန့ၣ် ပှၤကညီလၢအဝဲကိးဆိယၤလၢဟးဒိလီၤယၤလၢထွံၣ်နာ်ကဲ မုၢ်မုၢ်အ့န့ၣ်လီၤ. အီ Minnesota န့ၣ် မ့ၢ်က အဝဲဒၣ်ဟု director လၢ agency သ့ၣ်တဖၣ်န့ၣ် အတၢ်အဝဲဒၣ်အ rule လၢ ပှၤကညီလၢမၤတၢ်မၤဖဲအံၤန့ၣ် တဘၣ်မၤတၢ်လၢပှၤသဝီပူၤကျါဘၣ်, တဘၣ်ဟးအီၣ်တၢ်လၢ client ဟံၣ်ဘၣ်, တဘၣ်ဟု အိၣ်လၢ relationship မ့ၢ်ဂ့ၤ, ဟးလိာ်ကွဲလၢအဝဲဒၣ် client မ့ၢ်ဂ့ၤ တသ့ဘၣ်န့ၣ် အတအိၣ်ယၤ. ယထံၣ်မုာ်တၢ်တဒူၣ်န့ၣ် မုၢ်မုၢ်အ့မၤမုာ်ဝဲကိးခါဒဲးလီၤမး. ဝဲဒၣ်ပမၤဘၣ်တၢ်မၤလၢပှၤသဝီလၢညါခါန့ၣ် ပဘၣ် keep it 9 to 5 လီၤ. ပတဲဒၣ်လၢအဝဲသ့ၣ်သ့ဖဲလၢ 9 to 5 လီၤ. After 5, after weekend, we can't. မုၢ်မုၢ်အ့, နဘၣ်သးတဲယၤဒံးယၤ, နတဲလၢနတဘၣ်သးမၤဘၣ်အၢသးလၢယၤဘၣ်, မ့ၢ်မတၤဒ်လဲၣ်, နယသ့ၣ်ညါမး. နအဲၣ်ဒိးပာ်သးဒ်သိးလၢပှၤကဆိကမိၣ်နၤလၢသရၣ်မုၣ်, ဘၣ်ဆၣ်သနာ်က့န့ၣ် သရၣ်မုၣ်ထွံၣ်သရၣ်မုၣ်ဝဲအံၤန့ၣ် ပှၤလံၣ်သရၣ်မုၣ်, ဘၣ်လဲၤတဲလၢအံသးပူၤန့ၣ်, degree ဝဲန့ၣ် လဲၤပာ်လီၤ, လဲၤပာ်လၢ toilet ပူၤလီၤ န flush လၢ toilet န့ၣ် flush ပူၤ toilet န့ၣ် လီၤတဲာ်လၢအဝဲဒၣ်ပှၤအ့ၣ်ကျါလီၤ. ပှၤကညီဒီး degree, degree အိၣ်လၢသိတသ့မတၤဒုတသ့ဘၣ်. အဝဲကၠီနကွဲးဝဲပှၤကညီတခါ အဝဲဟဲထီၣ်တလိၤဝဲအဃိန့ၣ် ယဖးဘျီယတနၢ်ပၢၢ်ဒီး အဝဲဒၣ် degree ဒီး မၤလၢသူလၢ master ဒီး လဲၤလၢ master အလီၢ်အကျဲယၤ, master လဲၤလဲၤဃုတၢ်မၤန့ၢ်ဖဲလၢ high school အကျဲလီၤမ့ၢ်, ပှၤကဘၣ်ပာ်ဒိၣ်နၤလၢကျဲမနုၤတဘိလဲၣ်. ဘီန့ၣ် ပှၤကညီလၢကဲထီၣ် high school အဝဲဒၣ်အတၢ်လဲၤခီဖျိအိၣ်သ့ၣ်တဖၣ် အမၤဒံးတၢ်မၤဖဲန့ၣ်ဒံးဧါ. နဘၣ်ဟဲမၤ နဘၣ်ဟဲနုာ်လီၤမုာ်ပှၤမၤတၢ်လၢ high school ပှၤပတီၢ်ဖဲလၢ high school သ့ၣ်တဖၣ်အလီၢ်လီၤမုာ်. ပှၤတဒူၣ်ဒံးမ့ၢ်တဟးထီၣ်အမးန့ၣ် နလီၢ်မးတအိၣ်မုာ် မုၢ်မုၢ်အ့. ကဲသိးဒီးလၢနတၢ်ပာ်ဒိၣ်ပာ်ထီသးလၢန degree တဒူၣ်န့ၣ် လၢပဂီၢ်န့ၣ် sorry လီၤ. ဘၣ်န့ၣ်က့ၤကွၢ်လီၤဖဲနကစၢ်ပတီၢ်န့ၣ်, အိ ယၤအံၤ degree အိၣ် ယတဲဘၣ်ညီလၢပှၤတဂၤတ success ဘၣ်, ပှၤတဂၤအံၤန့ၣ် အ success, နခွဲးဆါပှၤ နခွဲးဆါတၢ်မ့ၢ်ဘၣ်တထဲန့ၣ် လၢနကစၢ်န့ၣ် န successful person ထဲလဲၣ်. It's not because you get the အဝဲဒၣ် It's not because you get the master degree that you become the successful person. It's not. It's too many master degree, bachelor degree without job. အဘၣ်လဲၤ လ့ၤက့ၤတက့ၢ်လီၤဒီး ပှၤလဲၤန့ၢ် ပှၤလဲၤန့ၢ်သ့လီၤဒီး, ဘျီပှၤဆ့ၣ်နီၤအိၣ်ဟးဃုတၢ်မၤလၢဝဲဒၣ်တဘၣ်ဘၣ်, ပှၤကလဲၤကွၢ်အီၣ်နၤန master degree ယဘၣ်ဟ့ၣ်နၤတနၣ်ရံၣ် 40, ပှၤကလဲၤဃုလၢပှၤကညီလၢအိၣ်လၢ experience တဂၤဘၣ် အဝဲဒၣ် associate degree မးသးသု, နဆိကမိၣ်န့ၣ်တၢ်မၤလီၢ်နာ်က့အီပီန့ၣ်, လၢနၤန့ၣ် စးလၢနဟဲကီၢ်ချၢအံၤန့ၣ် လၢနစိလီၤခိၣ်နကမၤတၢ်မၤလၢ တၢ်မၤလီၢ်တဖျၢၣ် နမၤတၢ်မၤလၢတနံၣ်ဆူဖီခိၣ်လၢ စိလီၤခိၣ်ဒီးမၤန့ၣ်အိၣ်ပှဲၤဖျၢၣ်လဲၣ်, အိၣ်ဟးကၠီၤခိၣ်လၢပှၤကညီဖိအကျါလီၤ. ပှၤကညီတဂၤဒီးတဂၤန့ၣ် အမ့ၢ်အိၣ်ဒီးအကစၢ်ဒၣ်ဝဲအလုၢ်အပှ့ၤလီၤ. ပှၤကညီတဂၤတဂၤန့ၣ် အမၤတၢ်မၤန့ၣ် အပတီၢ်လၢ သ့ဝဲခီၣ်ဖံးမ့ၢ်ဂ့ၤ, အဝဲဒၣ်သ့အ့သးမ့ၢ်ဂ့ၤန့ၣ်, အမ့ၢ်တလဲၤဃ့အီၤနမ့ၤဘၣ်န့ၣ် ပှၤတဂၤန့ၣ် နတဲလၢအ success သ့လီၤ. ပှၤတဂၤန့ၣ် နတဲလၢအလုၢ်လီၤအသးသမူ, ပှၤတဂၤန့ၣ် နတဲလၢအဂ့ၤသ့လီၤ. အတလိၣ်လၢအဘၣ်ဖျိ bachelor associate မတၤဒု ရှံအ့တဒူၣ်လၢ ဘီလၢခံဘျီန့ၣ် အဘၣ်မးစၢ်သိမကၢ်ဒဲးလူၤန့ၣ် ဒီဒူၣ် ခဲခဲအံၤန့ၣ် ပှၤ homeless တနီၤနီၤ နဟးလူၤဃုကွၢ်ပၠးစါကွၢ်, နလဲၤကွၢ်ကဒါလၢအဝဲသ့ၣ် background န့ၣ် တနီၤနီၤန့ၣ် ဖျိလၢ doctor degree ဒံး ဘၣ်မနုၤအဃိသးလၢဘၣ်ကဲထီၣ် homeless လဲၣ်. Is အဝဲဒၣ်တၢ်ခဲလၢာ်န့ၣ် အဝဲ depend သးလၢပှၤကညီတဂၤတဂၤတၢ်ဂုာ်ကျဲးစၢးအတၢ်အိၣ်မူလီၤ. အတမူတံၤထီၣ်သးလၢပှၤကညီတဂၤတဂၤ အဝဲအလဲၤမၤအိၣ်ပှဲၤဘ့ၣ်လဲၣ်ဘၣ် မုၢ်မုၢ်အ့. နကွဲးကီးလီၤဝါမ့ၢ်ဘၣ်ထဲထဲန့ၣ်န့ၣ် မုၢ်မုၢ်အ့. You need to read some English that I don't understand. Let's see. ကဲသိးဒီးနကွဲးကီးလီၤဝါ ယမ့ၢ်နၢ်ပၢၢ်ဒ်န့ၣ်, အခီပညီန့ၣ် န master ဝဲန့ၣ်န့ၣ်, အဝဲဒၣ် toilet master. ကဲသိးဒီးနၤန့ၣ်မ့ၢ် မုၢ်အ့ န master တခါန့ၣ် သးကညီၤဘၣ်နၤ. နမ့ၢ်လဲၤန့ၢ် နမၤတၢ်မၤခဲခဲအံၤလၢ high school ကၠိဖိမး လဲၤတီၢ်ထီၣ်န့ၢ်ဒ်န့ၣ် နဘၣ်လဲၤကဲလၢ master မး နလဲၤတီၢ်ထီၣ်န့ၢ်န့ၣ် အခီပညီနၤန့ၣ် ဖဲလၢ ဘၣ်သ့ၣ်ဖဲလၢနထီၣ် high school ခါ နဟးထီၣ် နထီၣ်ကပၤကၠိဧါ နသ့ၣ်ညါ, ထီၣ်လွံၢ်တီၤဝံၤလၢ ထီၣ်တုၤလၢဃိးတီၤ ဃိးတီၤ ထီၣ်တုၤလၢအတီၤ 10 ဧါ နသ့ၣ်ညါ. အဃိသတးန့ၣ် ယဲယထံၣ်ဘၣ်လၢပှၤကညီပှဲၤဂၤလဲၣ်န့ၣ် မၤတၢ်မၤန့ၣ် အပတီၢ်တလိၣ်ဆိကမိၣ်ဘၣ်. တၢ်လၢတၢ်ဖံးတၢ်မၤန့ၣ် တလိၣ်လၢ degree ဘၣ်. စိလီၤခိၣ်မၤ, တဘၣ်လိၣ်ဟးဃ့အီၣ်ပှၤတၢ်ဘၣ်. နပှၤပှ့ၤဟံၣ်န့ၣ် နပှၤပှ့ၤဟံၣ်န့ၣ် နပှ့ၤဟံၣ်န့ၣ် ပှၤပှ့ၤကါန့ၣ် နပှ့ၤကါန့ၣ် နကဲဝဲပှၤကညီတဂၤလၢ success လီၤ. လၢပှၤကညီတနီၤနီၤဟီအိၣ်လၢ degree ဟးကၠီၤခိၣ်လၢတၢ်မၤလၢအမ့ၢ်ဘီၣ်မးမၤ, တၢ်မၤလၢအမ့ၢ်ဘီၣ်မးမၤ, ဘျီဒ်န့ၣ် မ့ၢ်အီၣ်ဘၣ်မ့ၢ်အိၣ်မးမၤ, မ့မ့ၢ်ယကဲန့ၣ်န့ၣ် ပှၤကညီတဒူၣ်န့ၣ် တမ့ၢ်လၢပှၤကညီလၢအကဲထီၣ်ဝဲဒၣ် independent တသ့နီတဘျီဘျီဘၣ်. နၢ်ဟူဧါ မုၢ်မုၢ်အ့, ယဲယကွဲး quote န့ၣ် ယတ mention နၤဘၣ် ယဲသိးနတဲလီၤ, ယဲယတယၢၤထီၣ်ပှၤမံၤက့ၤဘၣ်, ယတယၢၤထီၣ်နမံၤဘၣ် ဘၣ်ဆၣ်သနာ်က့န့ၣ် နလဲၤ copy တၢ်ဘျီဒ် နဘၣ်ကွဲးလၢ bitch န့ၣ်, bitch is you. နခီၣ်န့ၣ် နကဘၣ်ဟဲအဝဲဒၣ် နကဘၣ်ဟဲတဲလၢ fake eyebrow fake မတၤဒု, ယ fake တဒူၣ်အံၤန့ၣ် ယဂ့ၤနမးနၤကဲခဲလၢာ်ခဲဆ့လီၤ မုၢ်မုၢ်အ့. လၢနၤန့ၣ် လၢခံလၢလာ်န့ၣ် ကဲသးဒီးလၢနပာ်လီၤသးလၢနကဲဝဲဒၣ် master degree တဂၤန့ၣ် you need to know how to act better, be more professional. ယတမၢနဟးကူဖျီၣ်ခံမံလၢပှၤကျါဘၣ်. မ့ၢ်ဘျီဒုန့ၣ် ဖဲလၢနနီၣ်ကါ နဟးအီၣ်တၢ်လၢပှၤဟံၣ်ဝံၤ နဟဲက့ၤလီၤ နဟးနီၣ်ကါအဆၢကတီၢ် နဖျါညါအပြိးအပြ့ၣ် ဘၣ်အၢဘၣ်သီ လီၤပျံၤညါန့ၣ်, တဲလီၤတၢ်တဂ့ၤ နမ့ၢ်အိၣ်ကဲကဲန့ၣ်န့ၣ် I did. ပဝဲဒၣ်ပှၤဟီဒုန့ၣ် ဝဲဒၣ်ပကဲဒၣ် social media လၢပဘၣ်သးပမံၤဒိၣ်သၣ်ဒိၣ်လၢမုၢ်မုၢ်အ့အဃိတမ့ၢ်ဘၣ်. မုၢ်မုၢ်အ့ဟီဒုန့ၣ် ထံၣ်လၢပှၤ defeat ဝဲဒၣ်စကဲမူတန့ၢ်နီတဂၤဘၣ်အဃိန့ၣ် မုၢ်မုၢ်အ့ဘၣ်သးဟဲစၢ်လၢ ထံၣ်စကဲမူတၢ်ဂံၢ်စၢ်ဘါစၢ်တအိၣ်နီတခါခါဘၣ်. ဟးလူၤဃုထီၣ်က့ၤလၢစကဲမူကွဲးလံာ်, ယကတဲနၤမုၢ်မုၢ်အ့, တမ့ၢ်လၢယလဲၤ, တမ့ၢ်လၢယထီၣ်ခီလ့ၤ ယလဲၤကွဲး essay လၢယကဘၣ်လဲၤတီၢ်လၢ ယမၤအဂီၢ်တမ့ၢ်ဘၣ်. တမ့ၢ်လၢယမၤတၢ်မၤလၢတရားရုံးပူၤလၢ ပှၤတဲဝဲဒၣ် case အဆၢကတီၢ် ယ type လံာ် အတမ့ၢ်ဘၣ်. တမ့ၢ်လၢယအိၣ်လၢ doctor ရူပူၤလီၤ ယကဲဝဲဒၣ် nurse, ယကဲဝဲဒၣ် nurse လၢယကဘၣ် type လံာ်လၢ more professional အတမ့ၢ်ဘၣ်. ပှၤတၢ်ဆၢကတီၢ်တအိၣ်ထဲန့ၣ်ဘၣ်. Social media ခဲခဲအံၤန့ၣ် you just write something, people understand what you mean, that's it. You don't need to worry about anything. နၢ်ဟူဧါ မုၢ်မုၢ်အ့, န perfect English တဂၤ နလဲၤမၤတၢ်မၤဖဲ high school ဖျိအပတီၢ်န့ၣ်န့ၣ်, ဝဲန့ၣ် master English န့ၣ် အိၣ်တထဲန့ၣ်လၢ်. မ့မ့ၢ်ယဲန့ၣ်ခီ ဝဲပထီၣ်, ပဖိထီၣ် high school မ့ၢ်ဖျိဒုး ပဒိးထီၣ်စဲးကၠိဘူၣ်လၢၤဝဲလဲၣ်. ကလဲၤန့ၢ်တၢ်မၤဖဲလၢ high school ဖျိအပတီၢ်လီၤဒီး မုၢ်မုၢ်အ့, လီၤလီၤန့ၣ်ကတဲလၢ fake eyebrow န့ၣ်မး လဲၤဆဲးဆံးလီၤလၢနနုၢ်န့ၣ် ကဲသိးနီၢ်ကထီထီၣ်တစဲးဖိ နဘၣ်ဟးယိလၢနနုၢ်ခံတိၢ်န့ၣ် ယကွၢ်ညါနသးနါပှၢ်န့ၣ် အဆါလၢာ်လံ. ဘၣ်သ့ၣ်နနုၢ်ခံတိၢ်န့ၣ် နဟးဆဲးဒိၣ်ထီၣ်အသ့ၣ်ညါ. ပှၤကညီလၢပှၤကျါလၢကွၢ်ညါအိၣ်ညါတလဲၤမၤဖိ လၢနုၢ်ခံတိၢ်ဖျိးနမးပှၤကညီ. အဝဲန့ၣ်နဒူၣ်ဒွဲၣ်ယၤ အမ့ၢ်ဒူၣ်ဒွဲၣ်နၤနီၤ. ယၤန့ၣ် နၤန့ၣ်နအိၣ်ခိးလၢယ phone, ယတ phone ဘၣ်အဃိန့ၣ် နဘၣ် phone ဆိ, sorry လီၤ sister. ခိၣ်နူာ်နဲသိးတုၤသိးယဲယဲအံၤဒုး, နတဘၣ်ဆိကမိၣ်ယၤလၢ အဝဲဒၣ်ကၠီဖါဒ့ၣ်သုးသ့ၣ် ပှၤညီဃၣ်ဃၢၤဘၣ်နဟါ. ဖဲအိၣ်တနံၤလၢနတဲယၤန့ၣ် မ့ၢ်ဖဲနအီၣ်မ့ၤန့ၣ်မး တၢ်န့ၣ်နအီၣ်မ့ၤလၢနဟံၣ်တမ့ၢ်ဘၣ်. သရၣ်မုၣ်လၢဟးအီၣ်တၢ်လၢပှၤဟံၣ်တဒူၣ်န့ၣ် မဲာ်ဆှးတသ့ဟီၣ်စးတသ့ဘၣ်. နသု agency တဒူၣ်န့ၣ် ဟးတဲလၢသုမ့ၢ်ကဲ case worker သုမ့ၢ်ကဲ financial ခိၣ်မတၤဒ်လဲၣ်န့ၣ် ဟးအီၣ်တၢ်လၢသု client အဟံၣ်န့ၣ် ဘၣ်ဒီးဟး attack ကွၢ်ညါလၢ social media ပှၤဟးကိးညါလၢ bitch သ့ၣ် ဟးကိးညါလၢဝဲဒၣ်န့ၣ် ယကတဲသုတိၢ်နီၣ်ဃာ် ဒီပုၢ်ဝဲၢ်ကိးဂၤဒဲး, သရၣ်သရူးသရၣ်လၢမ့ၢ်ဟဲလၢသုဟံၣ်မ့ၢ်ဂ့ၤ, သရၣ်မုၣ်လၢကိးလီၤသးလၢသရၣ်မုၣ်သ့ၣ်တဖၣ်မ့ၢ်ဂ့ၤန့ၣ်, အဝဲဒၣ် I haven't finished high school, so I'm wonder if you understand what I'm reading. ကဲသိးဒီးလၢယကတဲသု ပှၤကညီလၢမ့ၢ်ကွဲးကိးလီၤဝဲ ယဲသိးဒီး master degree skill ကဲသိးမုၢ်မုၢ်အ့ကိးလီၤသးန့ၣ်မး, တဘျီတခီၣ်အဝဲသ့ၣ်မ့ၢ် joke around မးန့ၣ် ပတနၢ်ပၢၢ်ဘၣ်. အဝဲန့ၣ်ဒီးကိးဒၣ် master န့ၣ် English skills, နမုၢ်မုၢ်အ့ English skills ဝဲကွဲးဒၣ်ကဲသိးဒီးလၢ you finish high school skill မးတအိၣ်ဒီး, အဝဲကဘၣ်သးဟး correct ဝဲဒၣ်ပှၤ English မတၤမးတခဲနၤဘၣ်မုၢ်အ့ ကဲသိးဒီးနပတီၢ်ဖဲလၢနလဲၤမၤတၢ်မၤလၢပှၤတဝၢကျါလီၤန့ၣ် master degree ဖဲလၢလဲၤတီၣ်ထီၣ်တၢ်မၤန့ၢ်ဖဲပှၤတဝၢကျါ, ပပှၤကညီပှၤတဝၢမ့ၢ်တအိၣ်ဘၣ်န့ၣ် နတၢ်မၤတအိၣ်ဘၣ်န့ၣ် ပှၤကညီဒ်သိးဒီးနၤတဂၤန့ၣ် နပာ်ထီၣ်ထီသးဖဲနပာ်ထီၣ်ထီသး, နထးခိၣ်ဘ့ၣ်တအီၣ်တအီၣ်တအီၣ် နဟးတဲပှၤဂ့ၢ်ပှၤကျိၤ, အဝဲဒၣ်နတကိးထီၣ်ပှၤမံၤဘၣ်နာ်က့ ပှၤသ့ၣ်ညါလီၤ. လၢနဒ့ခံတဖၣ်တဖၣ်လၢနဟးနၢပှၤကၠိန့ၣ် ပှၤအိၣ်ဖဲလဲၣ် ပှၤအိၣ်ဖဲလဲၣ် နဟးအီၣ်တၢ်လၢပှၤဟံၣ်န့ၣ် ဝဲန့ၣ်နကိးယၤ bitch တဖျၢၣ်န့ၣ် အတၢ်စံးဆၢ bitch န့ၣ်မ့ၢ်နၤ တမ့ၢ်နၤဘၣ်ဟီဒ်န့ၣ် သ့ၣ်သ့ၣ်အိၣ်ဒံးဒီဒူၣ်ဒံး. ဝဲဒၣ်ပသ့ၣ်သ့ၣ်အိၣ်နာ်က့န့ၣ် နမ့ၢ်တ follow လၢပဖီခိၣ်လၢတၢ်ဂ့ၢ်တၢ်ကျိၤနီတမံၤဘၣ်န့ၣ် ပတ follow လၢနဖီခိၣ်ဘၣ် တၢ်တခါန့ၣ်န့ၣ် ခီဒ်န့ၣ် နကဘၣ်သ့ၣ်ညါ. အဲ့အဖွဲ့ကြီးအကြောင်းမပြောနဲ့, သူ့အကြောင်းသိတာကြာပြီ. ငါ ငါ ငါမှငါ အဖွားကြီးမူမူအေး အော် အဖွားဒီအဖွား အဲ့အဖွားကြီးမူမူအေးမပြောနဲ့ ဟုတ်တယ်. သူကအသက်ဘယ်လောက်လဲ 34 လား 35 လားမသိဘူး. ငါထင်တာ အရင်ဆို 40 50 ကျော်တယ်သိလား. ဒါတောင်မှသူများ brown fake တို့ဘာတို့သူများကို လက် judge သေးတယ်. ဒီလောက်ထိရုပ်ဆိုးတဲ့ကောင်မ ဘာမှ ဘာမှ သုံးစားမယ်ဆိုရင် ဘာကိုမှသုံးစားလို့မရ ဘယ်ပဲထွက်ပြေးထွက်ပြေး ပြေးလို့မဟ သူများအကုန်လုံးပြေးမိနေ. နအိၣ်လၢကီၤလၤဝါကျိာ်ကီၢ်မျိုး နတဘၣ်လိၣ်ဟး correct ပှၤ English ဘၣ် န master နာ်က့ နလဲၤမၤတၢ်မၤဖဲ high school န့ၣ် ဝဲန့ၣ်တၢ်တခါန့ၣ် explanation လၢပှဲၤလံဒီး တဲအီၤဒုးတဘၣ်သးတဲဃုာ်ယၤဘၣ်, တဲအီၤဒုးန့ၣ် အတၢ်ဟၢပှၤပျုၢ်တၢ်န့ၣ် မတၤဒုမတၤဒု ပှၤပျုၢ်ဒီးနဟဲကွၢ်ပှၤပျုၢ်မးမးဒုး ယဆိကမိၣ်နၤန့ၣ် နသ့ၣ်ညါ, you know exactly I'm better than you. ယသ့ၣ်ညါလၢလၢနၤန့ၣ် နသ့ၣ်ညါလီၤတံၢ်လီၤဆဲးနသးလၢလၢ ယ better than နၤအဃိသတးန့ၣ် နဘၣ် focus ယၤ. ဘၣ်ဒ်န့ၣ် နကကွၢ်တၢ်အီယၤန့ၣ် ယဂံၢ်စၢ်ဘါစၢ်ဖဲလဲၣ်တခါလဲၣ်. Whatever မုၢ်အ့ you can push me down by English, you can push me down by any language, you can push me down by any work experience. နဟါမုၢ်အ့ န degree တဒူၣ်န့ၣ် လဲၤတုၤလီၤလၢအမဲာ်ပိာ်ပူၤန့ၣ်, တၢ်နလဲၤမၤတၢ်မၤဖဲပှၤ high school ကျါလီၤဒီး နလီၤမဲာ်ဆှးထဲလဲၣ်. I'm glad that I don't have high school diploma or any degree, so I can live my life normal. Of course. ဟးအိၣ်ဟံၣ်အီၤဒုးလၢ apartment လၢ ပှ့ၤဘၣ်ကတၢၢ် ဟးနီၣ်ကါဟီဒုး သီၣ်ကဲၣ်ဝဲဒၣ် ပှၤမုၣ်ပှၢ်ဟးခံပီၤပာ်, နဟးတဲညီလၢ success people န့ၣ် ဘၣ်အိၣ်ကဲကဲန့ၣ် တၢ်လၢ success people န့ၣ် အိၣ်ပှဲၤမျိုးလဲၣ်. နမရၤမးတခဲနတၢ် success ဘၣ်. တၢ်လၢပကဟးတဲပှၤညီ ပက judge ပှၤညီ ပကဟ့ၣ်နခီနီၤလီၤပှၤညီန့ၣ် ပကစၢ်ဒၣ်ဝဲန့ၣ်အီၤ လၢပှဲၤတခါအံၤတခါအံၤ. မ့မ့ၢ်ပှၤညီဒုးဟးသိၣ် သုတသိၣ်သုဒံးသုဖိဘၣ်. ကစၢ်ဟီဒုးမ့ၢ်ပှၤအမိၢ်အပၢ်သိၣ်န့ၢ်က့ၤအဟီ. အဝဲန့ၣ်န့ၣ် message လၢမုၢ်မုၢ်အံၤ လၢနအိၣ် Minnesota စ့ဖီအပူၤလၢနတဲလိာ်သးလၢပှၤကညီန့ၣ် အမၤတၢ်မၤကဲကဲအံၤ လဲၤထီၣ်လဲၤထီၣ်ကဲ နဲနၤမး ပှၤတဒူၣ်န့ၣ်ဟီနဟးယီၢ်မုာ်, နၤမး နဟးယီၢ်မုာ် အခီၣ်တမ့ၢ်မုာ်နီတဂၤမး, အိၣ်ဒီးတၢ်လၢနဟးတဲလိာ်သးလၢနတၢ်ကူၣ်ဘၣ်ကူၣ်သ့အိၣ်လီၤမး, ပှၤတဒူၣ်န့ၣ် လဲၤထီၣ်လဲၤထီနမးနၤကၢတလၢဖိဝါဒံၣ်ဒၢမး, န့ၣ်နတမဲာ်ဆှးအီၤ. မ့ၢ်ဘျီခဲမဟါကၢ နဘၣ်သး reply ယၤန့ၣ်မး, ခီဖျိလၢနဒူၣ်ဒွဲၣ်ပာ်ယၤအဃိသတးန့ၣ် မၤထီၣ်နသးမ့ၢ်ဖျါကဆှဲကဆှီနဟါ. ကိးနံၤဒဲးလီၤ ဟး compare သးလၢပှၤညီ, အလဲၤန့ၢ်ကျိၣ်န့ၢ်စ့န့ၢ်လါလဲၤအါ ယတသ့ၣ်ညါဘၣ်. န compare သးလၢပှၤညီနာ်က့, ပှၤထံၣ်နၤလၢအဃၢၤထံၣ်အီၤ အီ ပှၤတဂၤန့ၣ် အတၢ်အိၣ်မူအိၣ်ယဲန့ၣ်လီၤ. ပှၤတဂၤန့ၣ် အမၤတၢ်မၤန့ၣ် ပသ့ၣ်ညါလီၤ. ပှၤတဂၤန့ၣ် အိၣ်ယဲန့ၣ် ပှၤသ့ၣ်ညါလီၤ. န့ၣ်နဘၣ်မဲာ်ဆှးလီၤလၢနကစၢ်သးအီၤ, နမ့ၢ်တဘၣ်လိၣ်ဟးတဲအီၤညီလၢ နဆိကမိၣ်န့ၣ်လၢနဟးလူၤကွဲး English course တဒူၣ်န့ၣ် နဆိကမိၣ်န့ၣ် အကဲထီၣ်တၢ်မဲာ်ဆှးလၢအဂီၢ်န့ၣ် အကဲထီၣ်တၢ်မဲာ်ဆှးလၢနကစၢ်ဂီၢ်အီၤ. ဘၣ်န့ၣ်န professional တဒူၣ်န့ၣ် ဟဲက့ၤကဲထီၣ်ဝဲဒၣ်လၢ I professional person in the community, in your work, in your agency. ယဆၢမုၢ်လၢ်လၢန agency director န့ၣ် ကဟးနၢ်ဟူဝဲဒၣ် ယတဲနၤသ့ၣ်တဖၣ်အံၤဝံၤန့ၣ် အကဘှီက့ၤနၤ. She thinks she got it all. She got nothing. She only got dick. လါစိ, she is မုၢ်မုၢ်အ့ best friend. မုၢ်မုၢ်အ့ best friend ဂ့ၤ, မုၢ်မုၢ်အ့တ best friend ဘၣ်သ့ဂ့ၤ, မ့ၢ်တဟဲ attack ပှၤဘၣ်န့ၣ် ပတဝဲဒၣ်ဘၣ်ဝဲဒၣ်. မ့ၢ်ဟဲ attack ပှၤမ့ၢ်တညီဘၣ်. နဆိကမိၣ်န့ၣ် နကဂုာ်ကျဲးစၢး defeat ယၤန့ၣ် မုၢ်မုၢ်အ့, မ့ၢ်အန့ၣ် နမ့ၢ်ပာ်သးလၢန master degree နက defeat ပှၤညီထဲလၢ အဝဲဒၣ် ပှၤကညီ high school မး န defeat မ့ၢ်တနၢၤဘၣ်န့ၣ်မး, န degree န့ၣ်တနၤ လဲၤပာ်လီၤလၢ toilet ဘျီ flush ဝဲန့ၣ် အဘျုးအဖှိၣ်တအိၣ်ဘၣ်. နလါလဲန့ၣ် 31 ဂၤအံၤကနၤ လါလဲမး 30 တတုၤဘၣ်, နကဟး defeat ပှၤညီလၢ high school. Sorry, you not even graduate high school, look like. အဃိန့ၣ် မုၢ်မုၢ်အ့ ဝဲဒၣ်န post လီၤတၢ်န့ၣ် ပဝဲဒၣ်အိၣ်ခဲလၢာ်. ဒ့မုၣ်ဖိ, you should spend time with people who no matter who look down at the also have not any life of them, of course. They not even perfect. Whatever they saying about me, that's what မုၢ်မုၢ်အ့ acting. အဝဲအဲၣ်ဒိးတဲလၢ တအဲၣ်ဒိး mention ဝဲတဂၤန့ၣ် ဘၣ်ဆၣ်သနာ်က့ အဝဲ mention ဝဲတၢ်တခါတခါတခါန့ၣ် အဲၣ်ဒိးတဲယၤ, ဘၣ်ဆၣ်သနာ်က့န့ၣ် တၢ်တခါတခါလၢမ့ၢ်က့ၤဆိကမိၣ်ကဒါန့ၣ် အဲၣ်ဒိးတဲယၤနာ်က့န့ၣ် it's the same as she rewrite her own story. အဝဲတဲလီၤကစၢ်သးလီၤ. ပှၤပာ်ဒိၣ်ပာ်ထီသးမုၢ်မုၢ်အ့လီၤ. ပှၤဃါတၢ်အိၣ်မုၢ်မုၢ်အ့လီၤ. ပှၤဝဲဒၣ် ပှၤမၤတၢ်ခဲလၢာ်ခဲဆ့ ပှၤတဲဆါခိၣ်နၢ်အိၣ်မုၢ်မုၢ်အ့လီၤ. ပှၤက့ၤလီၤလၢထံလီၢ်ကီၢ်ပူၤ ပှၤမၤစၢၤတၢ်နာ်က့ ပှၤတဲဆါတၢ်လၢညါခါန့ၣ် အိၣ်မုၢ်မုၢ်အ့လီၤ. တၢ်ခဲလၢာ်န့ၣ် မုၢ်မုၢ်အ့အဃိသတးန့ၣ် မုၢ်မုၢ်အ့က့ၤတဲကဒါညီဘၣ်မး. တၢ်တမၤလၢပမ့ၢ် တၢ်တမံၤလၢပမ့ၢ်တမၤဘၣ်န့ၣ် ပတဲညီတဘၣ်မး. မတၤမးတခဲနၤဘၣ်, master ကစၢ်, master liar. တဲဂ့ၤလိာ်သးဖဲန့ၣ် တဲဂ့ၤလိာ်သးနာ်က့ တၢ်လၢပှၤကညီတဂၤတဂၤန့ၣ် အိၣ်မူလၢပတ်ဝန်းကျင်, အအိၣ်မူလၢ reputation, အအိၣ်မူဝဲဒၣ်လၢအဝဲဒၣ်ခဲလၢာ်ခဲဆ့. အဃိန့ၣ် နတဲဂ့ၤလိာ်သးအီၤဒီး ဝဲန့ၣ်ဟဲကဲထီၣ်သးလၢနကစၢ်ဒၣ်ဝဲတဂၤတၢ်အိၣ်မူလီၤ. ပှၤဘၣ်သးနာ်နၤ ပှၤနာ်, နတဲတုၤလၢနထးခိၣ်ဘ့ၣ်အတအိးတခါန့ၣ် လီၤကစဲးနာ်က့န့ၣ် ပှၤတနာ်နၤဘၣ် ပှၤတနာ်နၤဘၣ်လီၤ. Do you understand my English? ဘၣ်သ့ၣ်သ့ၣ်န့ၣ် ယနၢ်ပၢၢ် န English န့ၣ် ဘၣ်သ့ၣ်မုၢ်မုၢ်အ့တနၢ်ပၢၢ်ဘၣ် ခီဖျိလၢနဘၣ်လဲၤကွဲးန့ၢ်အီၤလၢ master degree English အဃိန့ၣ်. ထးခိၣ်ဘ့ၣ်တအိးတအိး နုၢ်ဖးဒိၣ်ဖးဒိၣ် ခီၣ်ဖုၣ်ဖုၣ်, အဝဲ ဟးအီၤဒ်န့ၣ် ခံအီၤပဲပီဟီၣ်ခိၣ်ခုၣ် ကဟးတဲပှၤညီလၢလၢ ပှၤ fake eyebrow မတၤဒု eyebrow မုၢ်မုၢ်အ့ ပာ်ဖှိၣ်ထီၣ်နခီၣ်န့ၣ် လွံၢ်ကတီၢ်န့ၣ်, တၢ ခံ သၢ လွံၢ်န့ၣ် ကတုၤဒီးယခီၣ်တခီဧါ. ဒိၣ်ဒၣ်ပိာ်မုၣ်ကဲထိၣ်ဒ့ၣ်ထိၣ်တၢ် လၢနခဲဒူၣ်ဒွဲၣ်ဝဲညီ နီၢ်ထိၣ်တၢ်ဝဲန့ၣ် ဘၣ်ကိးဝဲဒၣ် အဃိန့ၣ် ခဲခဲအံၤန့ၣ် remember they are not afraid of you, but they are very afraid of themselves, of course. အဝဲသးကိးတၢ်လၢ ယမ့ၢ်တ defeat ကဲမူဘၣ်န့ၣ် ပှၤကပာ်ဆံးယၤန့ၣ် don't worry about it. India wife, call her India wife. အီနၤဝဲလီၤဂာ်ကီးလါဒီးအမဲာ်သၣ်န့ၣ် အခိၣ်တကံတကံတကံ တၢ်န့ၣ်ကကဲထီၣ်လူၤပူၤကလ့လိၣ်တကဲလီၤ. စုကမီၤခီၣ်ကမီၤ, အမ့ၢ်အိၣ်ကမီၤမီၤကမီၤမီၤမးကဲထီၣ်လူၤပူၤကလ့လံဒီး ဘီခဲမးကလါဟဲက့ၤ, ဒီပုၢ်ဝဲၢ်သ့ၣ် ယကတဲဒၣ်ယကစၢ်တစဲးဖိနၤ, မ့ၢ်တၢ်ဒ် ယတလဲၤတဲစိာ်နၤဘၣ်, နတဘၣ်ဟဲတဲကိးဒီးယမံၤတဂ့ၤ. အဝဲအံၤန့ၣ် ယကလဲၤဒၣ်လၢ အဝဲဒၣ်တၢ်ကစီၣ်လၢဘၣ်ဃးဝဲဒၣ်ဒီး ဆဲးတိၣ်ဖျိ ဘၣ်မနုၤဒုးဃိသးလဲၣ် ပှၤဟဲအနီၢ်ကီၢ်န့ၣ် ယတဘၣ်သးရှင်းဘၣ် ပှၤသ့ၣ်ညါလံတၢ်လၢ အဝဲဒၣ်သုးက့လွံၢ်တၢ်ဂ့ၢ်ကဲထီၣ်န့ၣ် ကဲထီၣ်လၢ အဝဲဒၣ်သုးရ့ၣ် 10, အဝဲဒၣ်သုးရ့ၣ် 10 အဝဲဒၣ်လဲၤထီၣ်ခးပှၤညီဝံၤလီၤန့ၣ် တချုးလၢလဲၤထီၣ်ဘၣ်န့ၣ် ကွံာ်ကၠိဝဲဆိဝဲဘိ, ကွံာ်ဆိတၢ်လၢတၢ်ခဲလၢာ်ခဲဆ့လီၤ. အဃိသတးန့ၣ် အဝဲဒၣ် ပှၤသ့ၣ်ညါခဲလၢာ်ခဲဆ့အဃိန့ၣ် လၢပကဘၣ်ဟဲတဲကိးနံၤဒဲး ပကဘၣ်လၢ်လီၤသၢဝီလွံၢ်ဝီ တဲပှၤဂ့ၢ်တဲမတၤဒ်ယဲန့ၣ် အလီၢ်တအိၣ်ဘၣ်. အဃိသတးန့ၣ် ခီဖျိလၢအါတလၢ ပှၤဟဲကယၤအါတလၢအဃိသတးန့ၣ် ယဘၣ်တဲအဃိန့ၣ် ယတဲလီၤနီၤ. လၢတၢ်န့ၣ်အဖီခိၣ်န့ၣ် ယဟဲတဲဒၣ်နီၤ. အဃိန့ၣ်ဒီး စကဲမူဘၣ်သးတဲသုတခါလၢ ဘၣ်ဃးဒီးဝဲဒၣ်လၢ အဝဲသ့ၣ်ဟးကွဲးလီၤဒၣ်တၢ်တခါ ပှၤဟဲဆၢန့ၢ်ယၤ အဝဲဒၣ်ကွဲးလီၤဝဲဒၣ်အိၣ်တခါလၢ ဘၣ်ဃးလၢ ပှၤသံတလါခံဖျၢၣ်အသၢဖျၢၣ်တခါန့ၣ်န့ၣ် တၢ်န့ၣ်ဖဲလၢ ကၠီၤလါထီၣ်လဲၤအိၣ်ခိးခးဝဲဒၣ် KTLA လဲၤဆဲဘိလဲၤဝဲဝဲဒၣ်မ့ၣ်ပိၢ်န့ၣ် ကွဲမ့ၣ်ပိၢ်ဒီး ပှၤဟးက့ၤလီၤတတုၤဒံးဒီး အပျဲၢ်တဂၤန့ၣ် လဲၤဆီဘၣ်လၢမ့ၣ်ပိၢ်ခလိာ်ဒီး ဘီဒီး မၤသးလီၤ. ပှ့ၤလီၤလူၢ်ပှ့ၤလီၤလးန့ၣ် ဘျီတဲလၢ KTLA န့ၣ် KTLA တအိၣ်နီတဂၤဘၣ်န့ၣ် အီၤဆဲဝဲဒၣ် KTLA အဃိသတးန့ၣ် ဝံၤဒီးန့ၣ် တဲထီၣ်ဝဲဒၣ်လၢ သရိာ်ပူၤန့ၣ် အိၣ်လၢကသံၣ်မူၤဘှီး, အိၣ်လၢအဝဲဒၣ် ဘံယၤပလီ, အိၣ်လၢဘိ, တၢ်လၢဘိန့ၣ် ပှၤကလဲၤဆဲလၢသရိာ်ပူၤတအိၣ်နီတဂၤဂၤဘၣ်. ပှၤကညီလၢအခိၣ်နူာ်အိၣ်န့ၣ် အသ့ၣ်ညါတၢ်လီၤ. တၢ်ဝဲအံၤအမ့ၢ်တၢ်နီၢ်ကီၢ် တမ့ၢ်တၢ်နီၢ်ကီၢ် မ့ၢ်ကၠီၤရါရါန့ၣ် တဲလံတၢ်တတဲလံတၢ်န့ၣ် သုကပဲာ်ထံနီၤဖးကဘၣ်လီၤ. မတဂၤမးတလဲၤဆဲဘိလၢသရိာ်ပူၤဘၣ်. သရိာ်ဖျၢၣ်နာ်က့ ပှၤတလဲၤဘါတၢ်နီတဂၤဂၤဘၣ်. လၢအဝဲသ့ၣ်ကဘၣ်လဲၤမၤကဆှဲကဆှီလၢအံၤလၢနုာ်သ့ၣ်တအိၣ်ဘၣ်. ဒီးပှၤကညီတနီၤနီၤနာ်က့တဲလီၤတၢ်ကစီၣ်န့ၣ် အဲၣ်ဒိးတဲဒၣ်လၢယၤအံၤယပဲာ်ထံနီၤဖးတၢ်ဘၣ် ဝဲဒၣ်ပဒိၣ်ထီၣ်ဘၣ်လၢတၢ်ပၢၢ်ဆၢပူၤ, ဒိၣ်ဘၣ်လၢတၢ်ပၢၢ်ဆၢပူၤဒီးပဲာ်ထံနီၤဖးတၢ်မ့ၢ်ဘၣ်အပတီၢ်ထဲထဲအံၤလီၤ. အဃိသတးန့ၣ် အဝဲသ့ၣ် KNU န့ၣ် အလဲၤတၢ်လဲၤကျဲအန့ၣ်အပတီၢ်ထဲထဲအံၤ တဲဒီးဝဲဒၣ်ပှၤကညီလၢအိၣ်လၢသုးက့နွံတဲလီၤတၢ်ကစီၣ်န့ၣ် သုတဘၣ်လိၣ်ကနၣ်ဘၣ်. ပှၤကညီတဲတၢ်ကစီၣ်လၢသုးက့နွံ သုမ့ၢ်တကနၣ်ဘၣ်န့ၣ် သုတသ့ၣ်ညါတၢ်မ့ၢ်တၢ်တီနီတဘျီဘျီဘၣ်. တၢ်လၢတၢ်မ့ၢ်တၢ်တီန့ၣ် ပှၤသုးက့နွံသ့ၣ်ညါအါကတၢၢ်လီၤ. အဘၣ်မတၤဒ်အဃိသတးလဲၣ်. တၢ်အၢတၢ်သီလၢပှၤသုးက့နွံမၤန့ၣ် ပက့ၤ compare ကဒါဝဲဒၣ်လၢ ပက့ၤထိၣ်သတြီၤကဒါဝဲဒၣ်လၢသုးက့ဃၣ်ဃၢၤန့ၣ် ခဲလၢာ်ခဲဆ့န့ၣ် ဒ်သိးလီၤအဃိသတးန့ၣ် Right now, I don't understand and I do not intervene. ပှၤကညီတနီၤန့ၣ် တဲလၢတဘၣ်သးကိးပှၤမံၤဘၣ်, တၢ်လၢပှၤဘၣ်အၢန့ၣ် ပတဘၣ်သးလဲၤမၤဘၣ်အၢသးလၢပှၤညီဘၣ်, တၢ်လၢပှၤဘၣ်အၢသုမ့ၢ်တဘၣ်သးဟဲမၤဘၣ်အၢသးလၢပှၤညီဘၣ်န့ၣ်မး, သရူးသရၣ်မ့ၢ်ဂ့ၤ, အဝဲဒၣ်သရူးမုၣ်သရၣ်မုၣ်မ့ၢ်ဂ့ၤ, ပှၤကူၣ်ဘၣ်ကူၣ်သ့တဒူၣ်န့ၣ်မ့ၢ်ဂ့ၤန့ၣ်, သုတဘၣ်လိၣ်နီၢ်ဆိလၢ သုကဘၣ်ဟးယၢၤထီၣ်ပှၤမံၤ, သုကဘၣ်ဟးယၢၤထီၣ်ပှၤတၢ်ဂ့ၢ်တၢ်ကျိၤ အလီၢ်တအိၣ်ဘၣ်. သုဘၣ်သးတဲပှၤညီန့ၣ်တဲခီ, မၤဂ့ၤမၤဝါသုသးတဂ့ၤ. သုမၤဂ့ၤမၤဝါသုသးနာ်က့ သုသးက့ၣ်သုသးပူၤန့ၣ် တခွဲးအိၣ်ပှဲၤဘိလဲၣ်န့ၣ် ပှၤသ့ၣ်ညါခဲလၢာ်ခဲဆ့လီၤ. ဘျီန့ၣ်ဟးတဲအၢတဲအၢတၢ်, မ့ၢ်ဘျီန့ၣ်တဲဒၣ်လၢပှၤတဲအၢ သရူးသရၣ်တဒူၣ်န့ၣ်, ဝံၤဘျီန့ၣ်တဲပၠးဝဲဒၣ် တၢ်ဂ့ၢ်တၢ်ကျိၤလၢအပူၤကွံာ်န့ၣ် သုတဘၣ်လိၣ်ယၢၤထီၣ်ဘၣ်. ယၢၤထီၣ်ဝဲလဲၣ်, တၢ်အဝဲသ့ၣ်တၢ်အိၣ်မူလၢအပူၤကွံာ်န့ၣ် အဲၣ်ဘၢဖိအဲၣ်ဘၢမါ အဲၣ်ဘၢဖိအဲၣ်ဘၢဝၤ, ဘျီန့ၣ် ဟးမၤအီၣ်တၢ်မဟါ, ဟးမၤအီၣ်တၢ်လၢပှၤတစူၤပှၤတစဲးဘၣ် ဟးအီၣ်ဟုၣ်တၢ်, ပှၤထိၣ်ပှၤဆီဒီးအီၣ်ဟုၣ်, ပှၤထိးဒီးအီၣ်ဟုၣ်, ကယဲၢ်မ့ၢ်တၢ်ခဲလၢာ်န့ၣ် အီၣ်ဟုၣ်ဘၣ်အီၣ်ဟုၣ်အီၣ်ဟုၣ်ဃုာ်လၢတၢ်အိၣ်ဖှိၣ်ကျိၣ်စ့န့ၣ်, တၢ်တဒူၣ်န့ၣ် ပှၤက့ၤတဲကဒါကကနၣ်ဝဲကမုာ်ဝဲလဲၣ်. တုၤလၢအိၣ်မူဂ့ၤထီၣ်က့ၤခဲခဲအံၤ တစဲးတမှဲၤဖိလီၤဒုန့ၣ် ဘၣ်ပာ်သးပာ်စီဆှံသး, တၢ်လၢပှၤကညီန့ၣ် ပကစၢ်သမိုင်းန့ၣ် ပတဘၣ်လိၣ်သးပ့ၤနီၣ်နီတဘျီဘျီဘၣ်. ထီဘိန့ၣ် တၢ်လၢပသမိုင်းလၢပလဲၤပူၤကွံာ်သ့ၣ်တဖၣ်န့ၣ် ပကဘၣ်တဲကဒါပှၤကညီဃီ, ပအိၣ်မူလၢညါခါကဲအံၤ ခဲခဲအံၤန့ၣ် ပမၤကဒါကဲ ပတဲသ့လီၤ. တလိၣ်လၢလၢဘၣ်ဟးတဲလၢ ပှၤကညီလၢဟးတဲလီၤတၢ်ကစီၣ်န့ၣ် အဝဲဒၣ်သုလဲၤကနၣ်န့ၣ် သုတပံသုတကၠီၣ်ဘၣ်. ဟးတဲ သုဟးတဲအီၤညီလၢပှၤတပံပှၤတကၠီၣ်န့ၣ် သုဝဲသုကစၢ်ပံဖဲလဲၣ်. ဝဲဒၣ်ပပံအဃိသတးန့ၣ် ပဆၢထၢၣ်လီၤဆၢထၢၣ်လိၤလိၤလီၤ. လဲၤဘျီလဲၤလိၤလိၤလီၤ. ပတဟးပဲပအီပလံၣ် ပတဟးပဲပအီပထ့ၣ် ပတဟးပဲပအီပဒံၣ်ချံဘၣ်. ပဒံၣ်ချံမ့ၢ်ဆံးန့ၣ် ပှၤထံၣ်လၢဆံးလီၤ, ပဒံၣ်ချံမ့ၢ်ဒိၣ်ပှၤထံၣ်လၢပဒိၣ်လီၤ. ပထ့ၣ်မ့ၢ်ထီပှၤထံၣ်လၢထီ, ပထ့ၣ်မ့ၢ်ဒိၣ်ပှၤထံၣ်လၢဒိၣ်လီၤ. ပလံၣ်မ့ၢ်ဒိၣ်ပှၤထံၣ်လၢဒိၣ်, ပလံၣ်မ့ၢ်ဆံးပှၤထံၣ်လၢဆံးလီၤ. ပတဟးပဲပအီတပှၢ်တၢၢ်တုၤလၢပဒံၣ်ချံန့ၣ် ဘၣ်တံၢ်လၢလၢတိၤဘၣ်နဟါ. အဝဲန့ၣ်န့ၣ် ပှၤကညီလၢလၢအတဲတၢ်မ့ၢ်တၢ်တီလီၤ. ပှၤကညီလၢပဲပီပဲပီဒံၣ်ချံမးဘၣ်တံၢ်လၢတိၤ, ဘၣ်တံၢ်လၢသ့ၣ်ပၢ်တသ့ၣ်ညါဘၣ်တဒူၣ်န့ၣ်ခီ, ဘၣ်တဲဆိ သုကဘၣ်သိၣ်လီၤလၢသုကစၢ်သးအီၤ သုတဘၣ်လိၣ်ဟးသိၣ်ပှၤညီဘၣ်. ပှၤကညီကဲသိးဒီးသုတၢ်ကူၣ်ဘၣ်ကူၣ်သ့ သုပာ်လီၤသးလၢနသုသ့လံာ်သ့လဲၢ် သုကဲသရူးသရၣ် သုဖျိလံာ်စီဆှံကၠိ သုဖျိမတၤဒု သုဖျိပှၤလံာ်ကၠိတဒူၣ်န့ၣ်နာ်က့န့ၣ်, လၢလၢသုကဟးသိၣ်ပှၤညီန့ၣ် သိၣ်လီၤဖဲလၢသုကစၢ်သးန့ၣ်, ကဲသိးနသုန့ၣ် သုသိၣ်လီၤသုကစၢ်သးမ့ၢ်န့ၢ်မး သုဟးသိၣ်ပှၤညီကန့ၢ်လီၤ. သုတဲဒၣ်လၢမုၢ်တီတလၢမၠီၣ်တလၢန့ၣ် သုကဟးသိၣ်ပှၤညီ, က့ၤကွၢ်လီၤဖဲသုကံၢ်ကၢ်ဆိးန့ၣ်, ကၠီလၢပ့ၤကၠိန့ၣ် သုထံၣ်န့ၣ် အိၣ်ပှဲၤပ့ၢ်ပှဲၤကၠိလဲၣ်. မ့ၢ်တနံၤန့ၣ် အဒိၣ်ထီၣ်က့ၤအဆံးလီၤက့ၤအက့ၤထိၣ်ဖဲန့ၣ်, မ့ၢ်တဒိၣ်ထီၣ်မ့ၢ်တဆံးလီၤဘၣ်န့ၣ် အခီပညီန့ၣ် သုတၢ်အိၣ်မူန့ၣ် ဒ်သိးလၢအပူၤကွံာ်လီၤ. ပှၤတၢ်ကစီၣ်သုတဲလၢသုတဟးကနၣ်ဘၣ်. သုတဟးကနၣ်ပှၤတၢ်ကစီၣ်ဘၣ်န့ၣ် သုကတဲပှၤ သုကတဲတၢ်ဘၣ်ဃးဒီးပှၤတဂၤဒီးအတဲဒၣ်တသ့ဘၣ်. သုတဘၣ်လိၣ်လံာ်မဲာ်လံာ်နါတၢ်လၢလၢ social media အဖီခိၣ်တဂ့ၤ. ဒီးမဲာ်သ့ၣ် မ့ၢ်ဘျီဒ်န့ၣ် ပှၤမ့ၢ်တဲဒၣ် မ့ၢ်ယၢၤအီၣ်သုမံၤဟီန့ၣ် ကဲထီၣ်ပှၤတၢ်ကမၣ်, လၢပှၤတယၢၤအီၣ်သုမံၤဘၣ် တတဲအီၤန့ၣ် သုမ့ၢ်ဟးတဲန့ၣ် သုဘၣ်သးဆဲးခွဲးပှၤညီ အဝဲန့ၣ်န့ၣ် ပှၤကညီလၢပှၤကိးဒၣ်လၢသတ္တိမရှိတဲ့လူ, ပှၤကညီလၢကလံၤကစ့ၣ်လူၤ, ပှၤကညီလၢမၤအၢမၤသီတၢ်လၢတၢ်လီၢ်ခံ, ပှၤသူၣ်က့ၣ်ပှၤသးကါလၢအသးပူၤတခွဲနွံဘိလၢလီၤမၢ်တန့ၢ်ဘၣ်တဒူၣ်န့ၣ် ဝဲပတတဲသုလၢသုဘၣ်အိၣ်ဃူကီၢ်သူလ့ၤအသုးမုၢ်ဒိၣ်, ပတတဲသုလၢသုဘၣ်အိၣ်ဃူ KNU, ပတတဲသုလၢသုဘၣ်အိၣ်ဃူ BGF ပတတဲသုဘၣ်. သုတၢ်စံးတၢ်ကတိၤဝဲန့ၣ်တဲ, ဟဲမၤပာ်သဲးလၢယၤတဂ့ၤ, ဟဲမၤပာ်သဲးလၢယၤန့ၣ် ယမ့ၢ်တဲသုန့ၣ် ကဲထီၣ်ယတၢ်ဒဲးဘး တကဲထီၣ်မတၤဒ်ဘျီ ကဲထီၣ်လၢယတၢ်ကမၣ်, သုမိၢ်လံၤန့ၣ် နသုဆိကမိၣ်န့ၣ်အီၤ ယမ့ၢ်မၤ စကဲမူန့ၣ် ယမၤဆိဝဲနာ်က့န့ၣ် အမ့ၢ်အီၤန့ၣ်ခဲကနံၣ်န့ၣ် အဃါတၢ်လီၤ, အမ့ၢ်ဃါန့ၣ် ပှၤကထံၣ်လၢအတၢ်ကမၣ်လီၤ. Sorry. နသုဆိကမိၣ်လၢအီၤ ပှၤကထံၣ်လီၤယၤယဲအံၤကဲန့ၣ်ဒီး ယကဘၣ်စီၤယသး ယကဘၣ်မၤမျက်နှာငယ်ယသးန့ၣ် လဲၤတဲလၢအသးပူၤန့ၣ် သုဆိကမိၣ်န့ၣ် ယခ့သုအဝဲဒၣ်အဆၢတဂၤဂၤန့ၣ် သုတဲဆိယၤန့ၣ် ယတနၢၤဘၣ်န့ၣ် ယကမၤတုၤလၢယနၢၤလီၤ. တုၤလၢယသံတဲသု ယဃါနာ်က့ ယဃါလၢယကစၢ်ကျိာ်ကျါလီၤ. ယတလဲၤဆိဝ့နသုထံၣ်သုကိာ်ပူၤသုကိာ်ဘိနီတဂၤဂၤဘၣ်. သုကနၣ်မ့ၢ်တမုာ်ဘၣ်န့ၣ် ဟဲကနၣ်တဂ့ၤ. ဝံၤန့ၣ်တဘၣ်လီၤဟဲပဲာ်ထံနီၤဖးယၤတဂ့ၤ. ယၤအံၤန့ၣ် ပှၤတဂၤမးဟဲပဲာ်ထံနီၤဖးယၤ ယတကဲဘၣ်. ဟဲပဲာ်ထံနီၤဖးယၤနာ်က့န့ၣ် ကဘၣ်မ့ၢ်တၢ်တဲလၢအ fun, ကဘၣ်မ့ၢ်တၢ်တဲလၢယတဲသု, တမ့ၢ်လၢလၢယဆဲးထီၣ်သး ဂီၤနံၤဟါလၢအဂ့ၤ, ပပှၤကလုာ်ပပှၤကညီ, ဘျီဟးတဲပှၤဂ့ၢ်တဒူၣ်န့ၣ်တမ့ၢ်ဘၣ်. မ့ၢ်ဘၣ်န့ၣ် ယကဆဲးထီၣ်ယသး, ဒီပုၢ်ဝဲၢ် ခဲလၢာ်သ့ၣ်ဝဲဒၣ်ယဲ မတၤဒ်လဲၣ်ကဲ, ယတဆဲးသးယကဲန့ၣ်ဘၣ်. ယတၢ်အိၣ်မူယဲအံၤဒီး ယပျးသု the true color လီၤ. ယယီၢ်အိၣ်ယကဲအံၤဧါ, ယယီၢ်သူဧါ ယယီၢ်ဝါန့ၣ် ဟဲဖျိးလၢယတၢ်အိၣ်မူ ယတကဲပဝး ယတၢ်စံးတၢ်ကတိၤခဲလၢာ်လီၤ. အဃိန့ၣ်ဒီး ပှၤကညီကဲသိးသုန့ၣ် သုအၢသုတဲလိာ်သးတဘူၣ်ဘၣ်, သုနာ်သံသုတဲလိာ်သးတဘူၣ်ဘၣ်, သုအီၣ်ဟုၣ်ဒၣ်သုတဲတဘူၣ်ဘၣ်. ပှၤတဒူၣ်ကဲသိးနသုန့ၣ်လီၤ, ပှၤဟးဂီၤ, ပှၤကညီလၢမ့ၢ်လဲၤကနၣ်သုတဂၤဂၤန့ၣ် နာ်က့န့ၣ် ပှၤအပျုၢ်လီၤ. တဲဂ့ၤ KTLA တဘျီဘျီ, တဲ KTLA တဘျီဘျီ, တဲ KNU တဂ့ၤဘၣ်တဘျီဘျီ, တဲ KNU ဂ့ၤတဘျီဘျီ, ပှၤတဒူၣ်န့ၣ်ခီပှၤပျုၢ်, ပှၤတဒူၣ်န့ၣ်ခီပှၤစ့ၣ်တမၤဘၣ်, ပှၤဒ်န့ၣ်တဒူၣ်န့ၣ် တဲဒၣ်ကဲသိးယၤတသ့ဘၣ်, အဲၣ်တ့သိးယၤတသ့ဘၣ်, သုတလိၣ် jealousy ယၤဘၣ်. သုတဲလၢယတပံတကၠီၣ်ဘၣ်, သုတဲလၢယဟးတဲကြီတၢ်မတၤဒ်ကဲန့ၣ် အဘၣ်လီၤမ့ၢ်ကဲ, ယမံၤယသၣ် ယတၢ်အိၣ်မူ ယတၢ်ဟူးတၢ်ဂဲၤန့ၣ် အဘၣ်အိၣ်ဒီးယုၢ်လၢသုထးခိၣ်ဖီခိၣ်န့ၣ်, ဟါ, သုမံမီၢ်ယၤ, ဟါ. အဝဲန့ၣ်န့ၣ် အဝဲဖျါဒၣ်နသုတၢ်ဂံၢ်စၢ်ဘါစၢ်လၢသုထံၣ်ပှၤကညီတဂၤတဂၤ တၢ်ဂံၢ်စၢ်ဘါစၢ်သုကစၢ် တၢ်ဂံၢ်စၢ်ဘါစၢ်သုတသ့ၣ်ညါဘၣ်. နသုတၢ်အိၣ်မူန့ၣ် ကဲသိးဒီးပှၤထံၣ်လီၤ. ကိးဂၤဒဲးလီၤ. ဘၣ်လဲၣ် ပှၤကညီတဂၤန့ၣ် ကွၢ်ညါမဲာ်သၣ်ဝါဖျီၣ်ထံၣ်သူဖံန့ၣ် ပှၤကညီတၢ်အိၣ်မူတဒူၣ်လၢအတဲယၤတဒူၣ်န့ၣ် တၢ်အိၣ်မူအိၣ်ကဲန့ၣ် ပာ်ဂ့ၤပာ်ဝါအသး ဘၣ်ဆၣ်သနာ်က့အနီၢ်ကီၢ်န့ၣ်သူဖံ ဘၣ်သး debate ယၤ debate ပှၤကညီလၢ အဝဲဟဲဘၣ်သး debate ယၤတဲယၤမတၤဒ်လဲၣ်န့ၣ် မ့ၢ်အိၣ်အမဲရကၤကီၢ်န့ၣ် ဟဲ debate ယၤလၢကစၢ် face to face န့ၣ် ဟဲန့ၣ် ဘၣ်သးပဲာ်ထံနီၤဖးယၤန့ၣ် ပာ်လီၤနသုသးလၢသုလၢသုပှဲၤ, သုဘၣ်သးတဲယၤလၢယအိၣ်မူယဲန့ၣ်န့ၣ် အိၣ်မူသုလၢသုကစၢ်န့ၣ် အိၣ်မူထီၣ်မ့ၢ်ဂ့ၤ, သုကဟဲတဲယၤလၢသုတၢ်အိၣ်မူနးနမးဒီးယၤန့ၣ် sorry. အအံၤဘၣ်ဃးဒီးသုးက့လွံၢ်တၢ်ဂ့ၢ်န့ၣ် ဘၣ်သးပဲာ်ထံနီၤဖးလၢစးလီန့ၣ် ကဲန့ၣ်ကဲန့ၣ် အ KTLA သ့ၣ်တဖၣ်န့ၣ် ကဲန့ၣ်ကဲအံၤကဲန့ၣ် တၢ်မ့ၢ်တၢ်တီန့ၣ် အိၣ်လၢထံလီၢ်ကီၢ်ပူၤလီၤ. ဘၣ်သးပဲာ်ထံနီၤဖးဝဲ ဘၣ်သးပဲာ်ထံနီၤဖး, တၢ်ဂီၤလၢလၢနီၢ်ဆၣ်တိၣ်က့ၤပာ်လီၤဝဲဒၣ်လၢအသီ လၢအဟၢတၢ်လီၢ်လံၤသ့ၣ်တဖၣ်က့ၤပာ်သီထီၣ်က့ၤလီၤ ကွဲးတရီတပါဝဲဒၣ်လံာ်သ့ၣ်တဖၣ်န့ၣ်, တၢ်တမ့ၢ်တၢ်သီနီတမံၤမံၤဘၣ်. ဝံၤန့ၣ် ကၠီရၣ်ဟးလူၤထုးထီၣ်ဝဲဒၣ်တၢ်လၢသရိာ်ပူၤကသံၣ်ကသီမတၤလဲၣ်, မတဂၤမးတလဲၤဆဲးဘိ မတဂၤမးတလဲၤပာ်ကသံၣ်ဘၣ်. အဝဲသ့ၣ်ကစၢ်လီၤ. အဝဲသ့ၣ်ကစၢ်ဟးအီကသံၣ်ဘျီန့ၣ် ဟးဒိဝဲဒၣ်တၢ်ဂီၤ, အဝဲသ့ၣ်ကစၢ်ဘိ အဝဲသ့ၣ်ကစၢ်ဟးဒိဝဲဒၣ်တၢ်ဂီၤ. ဝံၤန့ၣ်ဟးတဲလၢပှၤဟးဆဲး, ဝံၤန့ၣ်ဟးတဲလၢလၢပှၤဟးအီ. တၢ်သ့ၣ်တဖၣ်န့ၣ် မ့မ့ၢ်တၢ်မ့ၢ်တၢ်တီန့ၣ် ပှၤနာ်လၢအထုးလံ. အအံၤနသုဂုာ်တဲလဲလိာ် နာ်က့ပှၤတနာ်နသု. သုတဲလီၤလၢညါန့ၣ် သၢဘျီဘျီလွံၢ်ဘျီ သုထီၣ်လၢလဲၤခိၣ်န့ၣ် သၢဂၤလွံၢ်ဂၤဘၣ်အၢဘၣ်သီတပြံတပြး, တနီၤနီၤန့ၣ် တအီလုၢ်ထံဘၣ် သၢသီလွံၢ်သီ တနီၤနီၤအီၣ်မ့ၤလၢစုဃံစုဃိၤ, ဝံၤန့ၣ် တနီၤနီၤန့ၣ် တကၢၣ်သံကျူသံဖံးအီၣ်မၤအီၣ်တမုာ်ဘၣ် အီၣ်မုၣ်ကမဲဖိၣ်ဃဲ, ဟးဟံးပှၤဝၤတဂၤဝံၤတဂၤ တဂၤဝံၤတဂၤဘျီန့ၣ် ဆ့ၣ်နီၤအီၣ်မုၣ်ကမဲဖိၣ်ဃဲဖဲန့ၣ်, ဘျီဟးတဲလီၤသးလၢမၤသ့ဘၣ်ဖိဆံး, ဟးဆိၣ်ဒၣ်ထုဒၣ် ဟးတဲတရီတပါဒၣ်ဒုးကဲ, ဘၣ်လီၤမၤတၢ်မၤတကဲ မ့ၢ်န့ၣ် ပှၤတိၢ်တဂၤဖျိ ပှၤတိၢ်တဂၤဖျိ ပှၤတိၢ်တဂၤဖျိလီၤဒုး နဝၤက့ၤတိၢ်လၢအနီၢ်လၢအဖိလၢပျီန့ၣ်, အါန့ၣ်န့ၣ် ပှၤကညီကဲန့ၣ်တဂၤန့ၣ် ခးတဲမတဂၤလဲၣ်, တဲပှၤကညီတကွဲးမးတအိၣ်လၢၤဘၣ်. My husband asked me why she's yelling. I told him it's about Karen politics. I'm yelling ဝဲ ပှၤတဲယၤဟီဒ်န့ၣ် ပှၤတတဲယၤလၢဃါယၤဃိယၤဘၣ် နာ်က့ ပှၤတဲယၤန့ၣ် အဆါထဲလီၤ. ပှၤတဲယၤခီဒ်န့ၣ် ပှၤပာ်သးလၢပှၤစီပှၤဆှံ, သုတစီသုတဆှံနီတဂၤ သုတဲလၢထီၣ်န့ၣ်မ့ၢ်ဘၣ်ဝဲန့ၣ် နဒိးအီလုၢ်ထံဝံၤနာ်က့ထီၣ် လၢသုကစၢ်န့ၣ်ထီၣ်လဲၤလဲၤ, နသုဟဲထီဒါယၤတဒူၣ်အံၤ သုဒိၣ်ဒၣ်ပိာ်မုၣ်ပိာ်ခွါလီၤထီၣ်ကိးဒုဒဲးလီၤ. ထီၣ်ဝါတနီၤ ထီၣ်သူတနီၤ ထီၣ်ကဟံးတနီၤ ဝံၤန့ၣ်ဟးတဲဒၣ်ဘိးစၢ်လိတဂၤန့ၣ် အီဘံယၤ မတၤဒုဘံယၤ, ပှၤဘၣ်သးအီဘံယၤန့ၣ်, ပှၤဘၣ်သးအီဘၣ်သးဘံယၤန့ၣ် ပှၤအီ, ပှၤက့အိၣ်ဒီးပှၤပှ့ၤအီယၤ အဘၣ်လီၤ. ဘၣ်သးလဲၤအီဘိးစၢ်လိခံလဲၤအီဝဲမး. တဲဟးဂီၤ KTLA လၢသုးက့လွံၢ်ဟီၣ်ကပီၤ တဲဟးဂီၤသုးခိၣ် အဝဲဒၣ်လဲၣ် စၢ်လိလၢကျဲဘိဘိနာ်က့ ကမျၢၢ်န့ၣ် တဂၤမးတနာ်ဘၣ်န့ၣ် သုကဘၣ်သ့ၣ်ညါလီၤသုသး. အအံၤတဲဒၣ်ဘိးကၢ်မး ဝဲလဲၤထီၣ်ခးဝဲ လဲၤထီၣ်ခးဝဲ ဟဲခးဝဲညီဒီး နခးဝဲညီဝဲခးနၤဝဲ ပှၤခးနၤ နပှၤခးနၤဘျီနဘၣ်စံၣ်န့ၣ်, နပှၤခးနၤ နခးဘၣ်ညီဒီးဝံၤဝဲဒၣ်န့ၣ်, ကတဲနၤလၢ KTLA က တၢ်ကစီၣ်န့ၣ်ဟဲလီၤလၢ social media ပူၤကိးနံၤဒဲးလီၤ. KTLA တကပၤဟဲလီၤ, နီၢ်ဆဲးတိၢ်ဖျိလၢဟးဟံးပှၤဝၤ အလံၣ်လီၤကစဲးကဲသိးဒီးလၢကဆီတဂၤန့ၣ် နာ်က့ဟဲလီၤန့ၣ်, ပှၤပဲာ်ထံနီၤဖးဒၣ်န့ၣ် ပှၤသ့ၣ်ညါလီၤ မတၤတဂၤကမၣ်မတၤတဂၤဘၣ်လဲၣ်န့ၣ်. နကွၢ်လၢတနံၤညါအံၤ သုးရ့ၣ် 10 အပှၤတဂၤအိၣ်လၢအသးပှၢ်လံ, အိၣ်လၢထံချၢကီၢ်ချၢယ့ၣ်လီၤ. တဲယၤလၢသုးရ့ၣ် 10 တမ့ၢ်ဘၣ်ဝဲလဲၤခးတၢ် တမ့ၢ်ယဲလီၤ. ဖဲမဟါကအဝဲကိးပှၤ phone ဘၣ်ပတဲအါလၢအဝဲသ့ၣ်န့ၣ် အအိၣ်ဒံးလၢစၢ်လိဒဲပူၤဒံးဒီး အတမ့ၢ်ယဲလီၤ. သုကဘၣ်ဟးပဲာ် သုကဘၣ်ပဲာ်အၢပဲာ်သီတၢ်တခီဒ်တခီ သုတဘၣ်ဆိကမိၣ်လၢ ပှၤနာ်သုတဂ့ၤ, မတၤတဂၤဘၣ်တနာ်သုဘၣ်. ဝံၤန့ၣ်လဲၤတဲထီၣ်လၢယိၤတဂၤန့ၣ်, တဲထီၣ်တၢ်လၢယိၤကျိာ်န့ၣ်, အဝဲဒၣ် ဖးနဒါနဲခါ, ဖးနဒါနဲခါမးနဲခါ, မတၤတဂၤကခဲလၢာ် နတဲယိၤကျိာ်နာ်က့ နတဲမတၤဒုကျိာ်နာ်က့, သုးခိၣ်ကျၢၢ်နဒါန့ၣ် ပှၤသ့ၣ်ညါဟီၣ်ခိၣ်ဒီတဖျၢၣ် ပှၤသ့ၣ်ညါယိၤခိၣ်ဒီတဘ့ၣ်, ကဲသိးဒီးနတၢ်ကစီၣ်လၢပှၤလဲၤကွၢ်သၢဂၤတကုာ်လးန့ၣ် နက expose ဝဲဒၣ်ပှၤဂ့ၢ်ပှၤကျိၤလၢတမ့ၢ်တတီဘၣ်. မတၤတဂၤမးတနာ်နၤဘၣ် နီၢ်ဆဲးတိၢ်ဆဲးတိၢ်ဖျိ အဃိသတးန့ၣ် ပှၤကညီကိးဂၤဒဲးန့ၣ် သ့ၣ်ညါသုတၢ်ကစီၣ်အဂ့ၢ်အကျိၤခဲလၢာ်လံ. ဝံၤန့ၣ် အဝဲသ့ၣ်ပာ်အီၤလၢကၠီၤလါထီၣ်အသံတခါန့ၣ် ဘျီဒ်န့ၣ် ပှၤဟဲကၠီၤယၤတၢ်တခါအံၤန့ၣ် KTLA လဲၤခးသံ လဲၤခးသံဘၣ် ဟးထိဝဲညီလၢမ့ၣ်ပိၢ်န့ၣ် မ့ၣ်ပိၢ်က့ၤဘၣ်ကဒါကစၢ်ဟီ နကူၣ်တၢ်အၢတၢ်အၢဘၣ်ကဒါနၤန့ၣ် အဝဲန့ၣ်သုးက့လွံၢ် ခဲကဲအံၤသုးက့လွံၢ်န့ၣ် အဝဲသ့ၣ်တဲလီၤတၢ်ကစီၣ်တနံၤသၢဝီလွံၢ်ဝီ ကၠီၤလါန့ၣ် လဲၤထီၣ်လဲၢ်လီၤသး လဲၤကၠီၤလၢပယီၤနီၣ်တယၢ် ပယီၤနီၣ်တယၢ်န့ၣ် အဝဲသ့ၣ်ဟဲထီၣ်ကၠီၤဝဲဒၣ်လီၤ. ဟးဝံလၢပယီၤနီၣ်တယၢ်န့ၣ် လၢတၢ်ဂ့ၢ်မနုၤလီၤ. အဝဲသ့ၣ်ဟးထံၣ်လီၤသးလၢပယီၤကိးနံၤဒဲးလီၤဒီး ဝံၤန့ၣ်ဖဲမဟါကန့ၣ်တဲလၢယၤခံဂၤန့ၣ်မးန့ၣ် တဲဒံးတၢ်ဒံး KTLA ဒ်ပကဘၣ်မၤတုၤလၢအပျဲးမးလီၤ ပခးပယီၤကသ့တဲဒၣ် အတၢ်မၤစိးဒၣ် ယတဲအီၤသုခးဘၣ်ဒ်အလူၤလၢ သုအိၣ်ဖဲပှၤဒဲပူၤဒုး စၢ်လိကသံကန့ၢ်ဝဲလဲၣ် စၢ်လိတသံဒံးဘၣ် ယတဲအီၤ စၢ်လိတသံဒံးဘၣ်အဃိသတးန့ၣ် သုဘၣ်လူၤဒံး လူၤခီ ယတဲဖဲအီၤယဲယဲန့ၣ်ဒံး အယခးဝဲဒၣ် KTLA သံခံဒု သံခံဂၤ ဘၣ်ဒိသၢဂၤန့ၣ် ဖဲလီၤ KIC တထံၣ်မ့ၢ် KIC ကွဲးလီၤမး KNLA လဲၤထီၣ်ခး KTLA, KTLA အပှၤန့ၣ်သံခံဂၤ အိၣ်လၢတၢ်ဆါဟံၣ်န့ၣ်သၢဂၤ ယဘၣ်နၢ်ဟူလီၤ. တစးသီလံမး ဟါ အဝဲန့ၣ်န့ၣ်န့ၣ် တၢ်မ့ၢ်တၢ်တီလီၤ. လၢပှၤဘၣ်သးဆီၣ်သနံး KTLA ဧါ, ဒီးပှၤဘၣ်သးမၤလီၤမၢ်က့ၤကဲလဲၣ်, အဝဲန့ၣ်တၢ်အဆၢလီၤ. မ့မ့ၢ်လၢပှၤခးန့ၣ် အကဲလဲၣ်အိၣ်ခိးခးတၢ်, ဟဲထီၣ်ခးပှၤညီပှၤခးဆၢကဒါဒီးအိၣ်ခိးခးတၢ်, အအံၤဟဲထီၣ်ခးပှၤညီလဲၤထီၣ်ဃုာ်လၢပှၤတၢ်လီၢ်တၢ်ကျဲဒ်နာ်က့န့ၣ်, ဖဲလီၤ KIC, ဟါ, လဲၤမၤကွဲးထူဝ့အမါခံလၢာ်လံဧါ, လဲၤမၤကွဲးထူဝ့အဖိမုၣ်ခံလၢာ်လံဧါ, ကၠီၤဆၣ်သီတဂၤန့ၣ်အိၣ်ဖဲလဲၣ်. ဟါ, အအံၤ, ထွံၣ်တဒုအံၤနာ်က့, ပှၢ်, ကျၢၤတၢ်ဂ့ၤမး မတၤဒုဂ့ၤမး. သုးက့လွံၢ်တၢ်ကစီၣ်န့ၣ် မ့မ့ၢ်ဖဲလၢတကျ့မဲာ်သ့ၣ်, အအံၤထိးကလဲၤဘၣ်အၢတဘိအံၤသ့ၣ်, ဖဲလၢထိးနဲတလဲၤနီၢ်ဆၢၣ်တိၣ်ဖျိသ့ၣ်, တိတဲာ်လၢစုတအိၣ်ခီၣ်တအိၣ်ဘၣ် ကွံာ်လီၤခံတတုၤဘၣ်သ့ၣ်, တဲန့ၣ်မး, တၢ်မ့ၢ်တၢ်တီတမံၤမးတအိၣ်ဘၣ်. ဝံၤန့ၣ်ဂုာ်ကျဲးစၢးပာ်ဖျါထီၣ်ကွဲးတရီတပါဝဲဒၣ်လံာ်, လၢဘၣ်ဆဲဒီး KTLA ခိၣ်နၢ်ပှဲၤဂၤလဲၤဟးကွဲးလီၤဝဲဒၣ်, ကွဲးကွဲးသီထီၣ်န့ၣ် ဆၢန့ၢ်ဝဲဒၣ်ဆၣ်တိၣ်ဖျိမၢပာ်လီၤလၢ social media အဖီခိၣ်, မတဂၤမးတခဲဘၣ်. နသုကွဲးကွဲးသီထီၣ် ယသုမၤအံၤတၢ်ဂီၤသုကွဲးလီၤလၢလံာ်, ဘၣ်သုလဲၤတီလၢ social media ခိၣ် ယတခဲဘၣ်. ယမ့ၢ်ခဲန့ၣ် ယမၤသ့ယ့ၤ. သုမၤတၢ်မးန့ၣ် ပတခဲဘၣ်န့ၣ်, တၢ်မၤသးတၢ်ဘျုးဖးဒိၣ်လီၤ လၢမၤတ့ၢ်တၢ်ဘၣ်နသုတၢ်ဖံးတၢ်မၤန့ၣ်. အအံၤနကွၢ်လၢဟးတဲလၢစၢ်လိဟးဖီၣ်တံၢ်ဂၤကမျၢၢ်, ကမျၢၢ်နလဲၤဃုန့ၢ်လၢထံကျိပူၤ, လၢအဝဲဒၣ်အခိၣ်အဝဲဂုာ်ထူအဆၢကတီၢ်န့ၣ် ဘၣ်အၢလၢကပ့ၤဟီၣ်ခိၣ်ဝဲ, ဘျီတဲလၢစၢ်လိဖီၣ်တံၢ်ဂၤကမျၢၢ်ပာ်လၢတၢ်ပူၤ, နဒဲတဖျၢၣ်န့ၣ်တၢ်ပူၤအိၣ်ပှဲၤပူၤလဲၣ်လၢ အကတြီၢ်ပှၤကညီပှဲၤပှဲၤန့ၣ်န့ၣ်, အကတြီၢ်ပှၤကညီပှဲၤပှဲၤန့ၣ်န့ၣ် တၢ်ပူၤဖဲလဲၣ်တပူၤလဲၣ် မၢကၠီၤရၤဒိလီၤဒ်လၢ စၢ်လိပာ်လီၤပှၤကညီလၢတၢ်ပူၤန့ၣ် တၢ်တမ့ၢ်တၢ်တတီနီတမံၤဘၣ်. တၢ်မ့ၢ်တၢ်တီတအိၣ်နီတမံၤမံၤဘၣ် တဲလီၤတၢ်န့ၣ်. မ့ၢ်ဝံၤန့ၣ် ကၠီၤရၣ်နာ်က့ အီကသံၣ်ကသ့ၣ်ပှ့ၤတအိၣ်ဘၣ်အဃိန့ၣ် ဟးမၤထီၣ်ဝဲဒၣ်. ဝံၤန့ၣ်ထၣ်ပူၤန့ၣ် ကသံၣ်ကသ့ၣ်လဲၤလဲၤ ကၠီၤရၣ်ဟးဝံဝဲ. ဖဲမဟါကၢန့ၣ် တဲဘၣ်တၢ်လၢယၤဒ်နဟါ, လၢအသကိးဖဲလၢလဲၤထီၣ်ဖီၣ်ထီၣ်ပယီၤနီၣ်တယၢ်လၢအစုစ့ၣ်တဂၤန့ၣ် တဲပၠးဝဲဒၣ်ဒ်, ပကမၤ KTLA လၢအပျိာ်လီၤ မ့ၢ်တပျိာ်ဘၣ်န့ၣ်, အဝဲဒၣ်ပခးပယီၤတသ့ဘၣ်တဲဝဲဒၣ်. အန့ၣ်န့ၣ် အဖီၣ်ထီၣ်စုကဝဲၤ Few people tell me I look like you and I start watching you. ယၤန့ၣ် ယဒိၣ်တၢ်ဂ့ၤမး, ပှၤကညီလၢအမ့ၢ်လီၤဂာ်ယၤန့ၣ် အဂ့ၤခဲလၢာ်လီၤ. မဲာ်တူၢ်အ fake က့ၤ, ထးခိၣ်အ fake က့ၤ, နါဒခံအ fake သ့ၣ်က့ၤ, တၢ် fake ခဲလၢာ်န့ၣ် တၢ်ဂ့ၤ. သုမၤကဲဒိးတဘၣ်ဘၣ်, နသုတိာ်ပီၤအခံတဘၣ်ဘၣ်, သုထီထီၣ်ပီၤအခံတဘၣ်ဘၣ်အဃိန့ၣ် သုကဘၣ်လိၣ်ဆ့ၣ်နီၤသးကဲၤ ယဲယဲန့ၣ်န့ၣ် ယသးကညီၤနသု. တၢ်လၢပှၤကညီန့ၣ် ဟဲလၢအကစၢ်ဒၣ်ဝဲ style, တၢ်လၢပှၤကညီန့ၣ် ဟဲထီၣ်ဝဲလၢအကစၢ်တၤလၣ်, တၢ်လၢတၤလၣ်န့ၣ်မး နတူၢ်တန့ၢ်ဘၣ်. နတဲဒၣ်ကဖျဲးဖဲကဖျဲး, အီၤယတဲန့ၣ် ပတီၢ်ထီန့ၢ်စကဲမူမးဒုး, ဘၣ်ဆၣ်သနာ်က့ နမူနယၤ, နထါလဲၣ်တထဲသိးစကဲမူဘၣ်, တဒ်သိးဘၣ်, အသွံၣ်အထံတဒ်သိးဘၣ်, နတူၢ်တန့ၢ်ဘၣ်. အအံၤနသုတဲဝဲတၢ်ကဲသိးဒီးယၤမး, သုဂုာ်ကျဲးစၢးတဲနာ်က့န့ၣ် သုတဲတသ့ဘၣ်. သုမၤထီထီၣ်သုမဲာ်တူၢ်တသ့ဘၣ်, သုမၤဟိးသုမဲာ်တူၢ်တသ့ဘၣ်, တုၤလၢသုမ့ၢ်မၤဟိးသုမဲာ်တူၢ်သုကိာ်ပူၤတဟိးလၢၤဘၣ် ယသ့ၣ်ညါ. သုမၤပီၤတသ့ဘၣ်န့ၣ် ဂုာ်ကျဲးစၢးတဂ့ၤ. အဃိသတးန့ၣ် သုးက့လွံၢ်ဟီၣ်ကဝီၤအပူၤန့ၣ် အိၣ်ဒၣ်နီၢ်ဆၢၣ်တိၣ်ဝဲဘၣ်တဲတၢ်မနုၤလဲၣ် ယတဲသု. အလိၣ်ပာ်ပှၤစ့လၢအကလီၢ် 10 ကံ 10 ကတ့ထီၣ်ဟံၣ်န့ၣ်, အဃိန့ၣ် အဘၣ်တဲတၢ် လၢတၢ်န့ၣ်အဖီခိၣ်န့ၣ် အသ့ၣ်ညါဝဲ, ပမ့ၢ်တဲန့ၢ်တၢ်န့ၣ် ပှၤဟဲငါပှၤလဲၤစ့. အဃိန့ၣ် အဝဲသ့ၣ်ဆိကမိၣ် အဝဲတဲထီဘိလၢအပှဲၤပအိၣ်လၢ ပမ့ၢ်တဲလၢ KTLA တကပၤ ပန့ၢ်စ့, ပန့ၢ်တၢ်လီၤတၢ်လး, အဘၣ်လီၤ. အဝဲသ့ၣ်ဝဲ မၤဝဲဒ်န့ၣ်အဃိန့ၣ် အဆိကမိၣ်လၢပှဲၤပှၤနာ်က့ပန့ၢ်တၢ်. ယတလီကီတၢ်လီၤတၢ်လၤဘၣ်. ယတလီကီကျိာ်တလီကီစ့ဘၣ်. ယမၤတၢ်မၤတနံၤတနံၤ, ယအီၣ်တလၢာ်ဘၣ်. ပှၤကညီန့ၣ်ဘၣ်ဖံးဘၣ်မၤ, နဖံးနမၤဝဲ, နတလိၣ်ဟးဒိးသန့ၤသးလၢပှၤကညီနီတဂၤဘၣ်. ကၢၣ်သံကျူသံဖံး တမုာ်မၤတမုာ် ဟဲလၢ Netherlands နံၣ် 10 ဘျဲၣ်န့ၣ် လံၣ်အီၣ်ပဒိၣ်စ့ဖဲန့ၣ် ကဲသဒါစါမးဖဲန့ၣ်. ပှၤကညီလၢကဲသဒါစါန့ၣ် ဆၣ်တိၣ်ဖျိတဖျိန့ၣ်လီၤ. ဝံၤန့ၣ်ဟးဟံးဒီးဝၤန့ၣ် သၢဂၤလွံၢ်ဂၤန့ၣ်, ပှၤဝၤလဲလဲန့ၣ်, နကဟးတဲလၢပိာ်စၢ်လိန့ၣ် ဟးမၤပိာ်မုၣ် ပိာ်စၢ်လိအမါအိၣ်တဲန့ၣ်တဲန့ၣ်, နဟးပျးလီၤပိာ်စၢ်လိအဂ့ၢ်လၢယိၤကျိာ်မတၤဒု, ပိာ်စၢ်လိန့ၣ် ယိၤကီၢ်ဒီတဘ့ၣ်ပှၤသ့ၣ်ညါအဂ့ၢ်အကျိၤ. ပှၤကညီလၢယိၤတၢ်ကစီၣ်သန့လၢအဒိၣ်ကတၢၢ်မးန့ၣ် တဲလီၤစၢ်လိဂ့ၢ်ဒ်လၢညါန့ၣ် ကဲသိးဒီးန့ၣ် နတဲယိၤတမီၣ်န့ၣ်န့ၣ် ပှၤတနၢ်ပၢၢ်နတၢ်ဘၣ်. ဝံၤန့ၣ်နတဲယိၤတခါန့ၣ်မးန့ၣ် ပှၤလဲၤ comment နၤ နတထံၣ်အီၤ. နလဲၤကွၢ်လၢပှၤတဂၤတီၣ်ထီၣ်နတၢ်ဖဲလၢနယီၢ်စၢ်လိ အဝဲဒၣ် အမဲာ်ထံကျါန့ၣ်မး ဝဲဒၣ်ပကွဲးကီၤလၤဝါဂ့ၤ ပတဲကီၤလၤဝါဂ့ၤ, မ့ၢ်တလီၤဘၣ်နာ်က့န့ၣ် ပတဲမတၤဒ်တၢ်ဂ့ၢ်လဲၣ်ပှၤနၢ်ပၢၢ်. တဲယိၤတဂၤန့ၣ် တဲမတၤတဂၤတၢ်ဂ့ၢ်လဲၣ်မး ပှၤတသ့ၣ်ညါဘၣ်. ပှၤနၢ်ဟူထဲလၢစၢ်လိလၢ ဖးနဒါ စၢ်လိဖးနဒါခံဒု အမံၤခံဂၤန့ၣ်လီၤ. ပှၤတနၢ် ပှၤတသ့ၣ်ညါတၢ်ဂ့ၢ်တၢ်ကျိၤ ပှၤတဲ ပှၤအမံၤခံဂၤဒုးပသ့ၣ်ညါ ဘၣ်ဆၣ်နာ်က့တဲမတၤဒုးဂ့ၢ်လဲၣ် ပှၤမးတသ့ၣ်ညါဘၣ်. အဝဲန့ၣ်န့ၣ် နီၢ်ဆဲးတိၣ် ဝံၤန့ၣ်ဆဲးတိၣ်ဟၢဝဲဒၣ်လၢဖးဟၢဝဲဒၣ်ဟၢ သုးခိၣ်စၢ်လိန့ၣ်မတၤဒ်လဲၣ် ပှၤဆဲးဒိၣ်ပှၤထ့ၣ်န့ၣ်လၢနပၢ်, ပှၤဘၣ်ဒီးတိာ်ပှၤထ့ၣ်နာ်က့နပၢ်န့ၣ်လီၤ. စၢ်လိန့ၣ်အထ့ၣ်အိၣ်ဒံး, ကရဲစိအထ့ၣ်အိၣ်ဒံး, လၢနကၠီၤဖှဲလဲၣ်န့ၣ် ဆဲးဒိၣ်ထီၣ်တပှၢ် ဆဲးဒိၣ်ထီၣ်ဆဲးဒိၣ်ထီၣ်န့ၣ် ခဲကနံၣ် နကဘၣ်အိၣ်ကမဲနဝါ နကဘၣ်ဟးဟံးဒီးပှၤဝၤလၢသီဒီး ပှၤကဘၣ်ဒီးတိာ်ဒီးလီၤတယံာ်လၢၤဘၣ်န့ၣ်. အဃိသတးန့ၣ် သုထီဘိသုတဲလၢစကဲမူက့ၤလီၤမၤလၢနကစၢ်, စကဲမူက့ၤ ကက့ၤလီၤမၤကဘူၣ်ဧါ. က့ၤလီၤတဂၤန့ၣ် အဲၣ်ဘၢမါ, က့ၤလီၤတဂၤအဲၣ်ဘၢဝၤ, အဲၣ်ဘၢန့ၣ် အဲၣ်ဘၢအီၤဟးဟံးလၢပှၤဝၤန့ၣ်ဃီ. နသွံၣ်နထံအိၣ်န့ၣ် နကဘၣ်မၤတၢ်လီၤ. မၤခီ, မၤဒီးကွၢ်သု. ဝံၤဘျီနကဟးတဲဆါလၢပှၤညီ, ဃဲးသဲးမုၣ် ဃဲးသဲးမုၣ် ဃဲးသဲးမုၣ်န့ၣ် လၢသုကစၢ်ဟံၣ်ဖိဃီဖိန့ၣ် ယတဲနၤ, နီၢ်ဆၢတိၢ်ဖျိ နဟံၣ်ဖိဃီဖိစးထီၣ်လၢနမိၢ်တုၤလၢနပုၢ်သဒါန့ၣ် ယတဲသု, နသုတဒိၣ်န့ၣ် သုတလိၣ်လၢထံချၢကီၢ်ချၢဘၣ်, သုအိၣ်လၢဂီၤကလီအီၣ်လၢဂီၤကလီမံၤလီၤ. တဂၤမးတဖံးတမၤဘၣ်, ဆ့ၣ်နီၤအီၣ်ပဒိၣ်တၢ်မၤစၢၤကိးဂၤဒဲးလီၤ. အဃိန့ၣ် သုပိာ်မုၣ်တဒူၣ်န့ၣ်, သုဒီပုၢ်ဝဲၢ်မုၣ်လွံၢ်ဂၤယဲၢ်ဂၤဃုဂၤန့ၣ်, လၢသုမိၢ်န့ၣ်ပာ်ဖှိၣ်ထီၣ်သးန့ၣ် က့ၤလီၤလၢသုးက့လွံၢ်ဟီၣ်ကဝီၤအပူၤန့ၣ်, မဲာ်သမံးခံန့ၣ် ဃဲးသဲးယိာ်ပ့ၤလံ, က့ၤအိးထီၣ်ကဒါ ဝဲန့ၣ် သုတဘၣ်လိၣ်ငါဃဲးသဲးမုၣ်လၢဃၣ်ဃၢၤဘၣ်စ့, သုကစၢ်မၤန့ၢ်န့ၢ်လံခဲလၢာ်လီၤ. ဖဲဖဲန့ၣ်န့ၣ် သုမ့ၢ်ဘၣ်သးလၢဘိးစၢ်လိတဂၤန့ၣ် လဲၤမၤသု လဲၤဟ့ၣ်လဲၤစ့ ယကဆှၢန့ၢ်စၢ်လိက့, ယကမၢမၤတဖၣ်ဖိးနသုဒ် ကဲသိးလၢသုပာ်ဖျါထီၣ် အီစၢ်လိအီကသံၣ်ကသီ, စၢ်လိအဝဲဒၣ်ဟၢ မၤဃဲးသဲးမုၣ်, အစၢ်လိဟၢအီဘံယၤဘူတဒူၣ်န့ၣ်, ကိၢ်တဂ့ၤ, က့ၤလီၤလၢသုကစၢ်န့ၣ် က့ၤကဲဃဲးသဲးမုၣ်လၢသုကစၢ် ယကမၢစၢ်လိလဲၤမၤသု, ခိးကွၢ်ပၠး I will send စၢ်လိ money to ဆှၢစၢၤ, ပကဆှၢစၢၤ, တၢ်ချီချီတနီၤချီတ့တီချီမတၤဒ်လဲၣ် ချီစးထီၣ်လၢမိၢ်န့ၣ်, အါန့ၣ်န့ၣ် နကဟးတဲပှၤညီ ယကလဲၤဃ့န့ၢ်သုအခွဲးလၢစၢ်လိအမါဒံး, ပကဆှၢလီၤန့ၢ်စၢ်လိက့, နဟါ, ဘီၣ်လၢသုဘၣ်ဆ့ၣ်နီၤတလါဂီၢ်တလါဂီၢ် သုကဘၣ်ဟးအိၣ်ခိးအီၤ Netherlands ပဒိၣ်အက့ဆှၢလီၤန့ၢ်သုလၢကးပူၤဒံး. ငါလည်း ပေးမယ် မပူနဲ့ နထံၣ်ဧါ, ပှၤကဆှၢဒီဒူၣ်က့န့ၣ် ဖဲလဲၣ်စၢ်လိန့ၣ်ကဲဃဲသဲခွါ သုဝဲသုကဲဃဲသဲမုၣ်ဒီး တဲဖဲကတဲသုးက့လွံၢ်တၢ်ဂ့ၢ်န့ၣ်, သုးက့လွံၢ်တၢ်ဂ့ၢ်န့ၣ် သုတဲဟီ ပာ်ဖှိၣ်ထီၣ်သးမ့ၢ်အါ, အတနၢၤကမျၢၢ်တၢ်ပာ်သူၣ်ပာ်သးဘၣ်, အကမၢတနၢၤကမျၢၢ်တၢ် အဝဲဒၣ်ဟၢတၢ်မ့ၢ်တၢ်တီဘၣ်. ခဲခဲအံၤနာ်က့ ဖါတံၢ်ကိးဘီအမါန့ၣ် ဘၣ်စံၣ်စးလၢပှၤဖီၣ်အဝၤန့ၣ် ဘၣ်စံၣ်န့ၣ် ဟးကထီၣ်စံၣ်လၢယိၤကီၢ်န့ၣ်, စံၣ်လၢယိၤကီၢ်ဝံၤန့ၣ်မၤသးလီၤ. ပှၤလဲၤထီၣ်စံၣ်နီၤအိၣ်လၢအဝဲသ့ၣ်ဟံၣ်ပူၤန့ၣ် မတၤတဂၤလဲၣ် KNU အဒံၣ်အဖိလဲၤထီၣ်စံၣ်နီၤအိၣ်လၢပှၤဟံၣ်ပူၤန့ၣ် ပှၤကစၢ်တၢ်လီၢ်မးပှၤက့ၤတန့ၢ်လၢၤဘၣ်. အန့ၣ်န့ၣ်သုးက့လွံၢ်အတၢ်အိၣ်မူ ဘၣ်မနုၤအဃိသးလၢသုးက့လွံၢ်တၢ်အိၣ်မူန့ၣ် မိၤဆိလိဘၣ်ဟးလိုက်လီၤ ဘၣ်ဟးတဲဆၢနသုမတၤဒ်ကဲအံၤကဲနုာ်မးန့ၣ် ပှၤတထံၣ်အၢထံၣ်သီအီၤဘၣ်. ကမျၢၢ်တထံၣ်အၢထံၣ်သီ KTLA ဘၣ်. ကမျၢၢ်ကတဲထီၣ်တၢ်ထံၣ်လၢ KTLA န့ၣ် ကဲအံၤကဲနုာ်တအိၣ်ဘၣ်န့ၣ် ဘၣ်လဲၣ်. ခီဖျိလၢနသုသုးက့လွံၢ်ခိၣ်နၢ်အတၢ်ဂံၢ်စၢ်ဘါစၢ်လၢပၢတၢ်ပြးတဘၣ်ဘၣ်အဃိန့ၣ် ပှၤသ့ၣ်ညါလၢ တၢ်ဝဲအံၤန့ၣ် ကဲထီၣ်သးလၢဝဲတပၤလီၤ. မ့ၢ်တကဲထီၣ်သးလၢဝဲတပၤဘၣ်န့ၣ် ကဲထီၣ်သးတသ့ဘၣ်. ပှၤသ့ၣ်ညါဝဲအဃိသတးန့ၣ် မတၤတဂၤမးတဝ့ၤဖးဘၣ်နထံၣ်ဧါ. သုတဲလဲလိာ်နာ်က့န့ၣ် ကမျၢၢ်မ့ၢ်တဝ့ၤဖးဘၣ်န့ၣ် မတၤတဂၤမးတနာ်ဘၣ်. အဝဲန့ၣ်န့ၣ် တၢ်မ့ၢ်တၢ်တီလီၤ. ဆဲးတိၣ်ဖျိ ဘီဒ်န့ၣ် ဟးတဲဒ်တၢ်ပိာ်မုၣ်အိၣ်တဂၤဒီး တဲမ့ၢ်ဂၤမုၣ်ဂၤန့ၣ် လဲၤသ့ၣ်ညါဘၣ်တဲ တၢ်မ့ၢ်အတၢ်အိၣ်မူယဲန့ၣ်ယဲန့ၣ် နဲနတၢ်အိၣ်မူန့ၣ် နသုတၢ်အိၣ်မူန့ၣ် ညၣ်ကိၣ် 1 ကံလိတၢ်အိၣ်မူ ညၣ်ကိၣ် 1 ကံလိပှ့ၤအီၤတန့ၢ်ဘၣ်န့ၣ် ဘၣ်လဲၤလၢကညီမုၣ်ဖိလ့ ဘၣ်လဲၤဒိးခံန့ၣ် အါန့ၣ်န့ၣ် နသုဟံၣ်ဖိဃီဖိတၢ်အိၣ်မူ ဟးတဲပှၤတၢ်အိၣ်မူလၢဃၣ်ဃၢၤတက့ၢ်. မ့ၢ်န့ၣ် ပှၤကညီတနီၤနီၤန့ၣ် ဟးတဲထံၣ်ဆံးပှၤကညီ, နၤန့ၣ် ကဲန့ၣ်ကဲန့ၣ် မနုၤဒ်န့ၣ် က့ၤကွၢ်လီၤဖဲသုကစၢ်တၢ်အိၣ်မူန့ၣ်, ဝံၤန့ၣ် သုကစၢ် story သုဖးမ့ၢ်ဘူၣ်မး ဟးဖးပှၤ story သုသ့ၣ်ညါ. လၢညါခါနီၢ်ဆၢတိၢ်သ့ၣ်အ family န့ၣ် စးထီၣ်လၢအမိၢ်တုၤလၢအဝဲသ့ၣ်န့ၣ် ဟးဆါလီၤသးလၢညၣ်ကိၣ် 1 ကံလိဒီး လၢထါမ့ၢ်ခဲပူၤန့ၣ် ညၣ်ကိၣ် 1 ကံလိ family ဒီး အအံၤအဂီၤဘၣ်ပပာ်လီၤဖဲဖံဖဲမဲာ်ညါအံၤ ပမၤကမၤလဲၣ် 20 ပှၤထဲစဲးသွဲၣ်ပှၤနီတဂၤဂၤဘၣ်. ပှၤတသ့ၣ်ညါအဂ့ၢ်ဘၣ်ခီ, ပှၤမ့ၢ်သ့ၣ်ညါအဝဲသ့ၣ်ဂ့ၢ်န့ၣ် ပှၤဟဲမၤ, အဘၣ်လဲၣ် ပှၤတဒူၣ်န့ၣ် ပှၤမၤမုာ်မး, ပှၤတဒူၣ်န့ၣ်နမၤမုာ်မး, အဘၣ်လဲၣ် ပှၤကညီလၢအခံကလၢၤကလၢၤန့ၣ် အလံၣ်ဒိၣ်, ကဲသိးနီၢ်ဆၢတိၢ်သ့ၣ်တမျိုးန့ၣ် ဟးန့ၣ်ခံကိးန့ၣ် လီၤတဲာ်လၢအဝဲဒၣ်ဟီၣ်ခိၣ်ပ့ၤခိၣ်န့ၣ် အဃိန့ၣ် ပှၤဖိပှၤဝၤလဲၤမၤဘၣ်ပှဲၤဂၤလဲၣ်န့ၣ် ပှၤဖိပှၤဝၤသးပ့ၤနီၣ်ဝံၤ ပှၤမါလၢပျီန့ၣ် အဝဲသ့ၣ်န့ၣ်လံၣ်န့ၣ်လံၣ်တလံၤန့ၣ် နီၢ်ဆၢတိၢ်သ့ၣ်အဟံၣ်ဖိဃီဖိတၢ်အိၣ်မူ တၢ်တဲန့ၣ်အကၢပတဲသ့, တၢ်တဲအဆိးနာ်က့ပတဲသ့. ဝံၤန့ၣ် ပှၤကညီတနီၤန့ၣ် ပာ်သရူးပာ်သရၣ်သးဘျီဒီး ဟဲမၤလၢယကျါတဂ့ၤ တဲသု. သုပာ်သရူးသရၣ်အသးဝံၤ သုတဲဒၣ် သုတဲပာ်ဃုာ်လၢယၤ သုတဲဆဲးခွဲးလၢယၤ ယကမၢသုဟဲမၤယၤ, သုမၤယၤတဘူၣ်ဘၣ် သုကဘၣ်မၤ. ဘျံးတဝဲၢ်န့ၣ် ဆိကမိၣ်လီၤသးလၢအခွံတဂ့ၤ မတၤမးကွၢ်တမုာ်ဘၣ် လီၤဆါမဲာ်န့ၣ်, အပာ်လီၤသးလၢအတဲတၢ်မ့ၢ်တၢ်တီ တဲပှၤလံၣ်တၢ်မ့ၢ်တၢ်တီ နီၢ်ဆၢတိၢ်ဆၢတိၢ်ဖျိဟးဟံးပှၤဝၤလဲလဲန့ၣ်. ပှၤကညီလၢအပာ်လီၤသးလၢလၢပှဲၤပှဲၤန့ၣ်မး, ပှၤတၢ်အိၣ်မူကဲသိးနီၢ်ဆၢတိၢ်ဆၢတိၢ်ဖျိ ပှၤတိၢ်, ပှၤဟဲတဂၤတိၢ်ဖျိ ဟဲခံဂၤတိၢ်ဖျိ ပှၤတလီၤကီလၢၤဘၣ်န့ၣ်. ပှၤကညီဒီပုၢ်ဝဲၢ်ဃုဂၤဝၤ 18 ဂၤန့ၣ်, မၤထီၣ်ဃဲသဲယိာ်န့ၢ်သုသု. အအံၤနမၢဝဲစက့ၤလီၤလၢသုးက့လွံၢ်ဟီၣ်ကဝီၤပူၤ, ကၠီၤဖှ့လဲမၤဝဲယၤ, ယထံၣ်အီၤဒီးတၢ်မ့ၢ်တၢ်တီဒီးလံဝဲန့ၣ်, ကၠီၤဖိလဲၤမၤယၤတထံၣ်န့ၣ် မၤလၢာ်တဂ့ၤဝဲန့ၣ် ယကစွဲလီၤတထံၣ်န့ၣ်မး, တၢ်မ့ၢ်တၢ်တီလဲၤလဲၤလီၤလံဘျီဒုန့ၣ်မး, KTLA န့ၣ် မၤမတၤဒု မၤမတၤဒု KTLA တဂ့ၤတဝါဘၣ် KTLA န့ၣ် ဟးငါအီၤညါလၢကျိလၢစ့မတၤဒု ကဲန့ၣ် ယတဲသ့ဒီဒူၣ် ခဲခဲအံၤတဲတသ့ဘၣ် ခီဖျိလၢယတိၤဘၣ်လၢကၠီၤဖိလဲအထံၣ်ဖးဒိၣ်တဘိန့ၣ်ဘၣ်အဃိန့ၣ်, ပှၤမ့ၢ်တိၤလၢကၠီၤဖိလဲအထံၣ်ဖးဒိၣ်တဘိန့ၣ်မး, ပှၤထံၣ်တၢ်မ့ၢ်တၢ်တီကိးဂၤ, တၢ်မ့ၢ်တမ့ၢ်ပှၤတဲလၢမ့ၢ်ခဲလၢာ် နဝၤ တၢ်အိၣ်မူယဲန့ၣ်လီၤ. အဃိသတးန့ၣ် တနီၤနီၤတဲ နသုတက့ၤလီၤမၤစၢၤဒၣ်လၢထံလီၢ်ကီၢ်ပူၤနီတဘျီဘၣ် သုတသ့ၣ်ညါတၢ်ဘၣ်. က့ၤလီၤန့ၣ် ထံၣ်ပှၤထံၣ်ထံၣ်ပှၤလံၣ်လီၤဒီး တၢ်လၢပှၤလံၣ်လၢပှၤထံၣ်န့ၣ် တၢ်မ့ၢ်တၢ်တီဧါမ့ၢ်ဧါ. သုတလိၣ်တဲဆါပှၤကညီအိၣ်လၢထံချၢကီၢ်ချၢတဲလီၤတၢ်မ့ၢ်တၢ်တီတဂ့ၤ. ပှၤကညီလၢက့ၤတဒူၣ်န့ၣ် နာ်က့သ့ၣ်ညါဒီးတၢ်မ့ၢ်တၢ်တီထဲလဲၣ်. က့ၤလီၤတကွဲးဝဲပျးန့ၣ်တကွဲး က့ၤလီၤတကွဲးဝဲပျးတကွဲး, ဘၣ်သ့ၣ်ညါဝဲဒၣ်ဖဲန့ၣ်တကွဲးန့ၣ်, လၢတၢ်အိၣ်သးဒီတတရူၢ်န့ၣ် သ့ၣ်ညါဝဲဧါ. ဝံၤန့ၣ် ပှၤကညီတဂၤ ပကဘၣ်ယီၢ်တံၢ်လီၤမဲာ်သၣ်ထါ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 . ပှၤကညီတဂၤ ပကဘၣ်ယီၢ်လၢပခီၣ်လၢ်န့ၣ်, ပတၢ်အိၣ်မူပတအိၣ်မူယဲန့ၣ် နီတဘျီဘျီဘၣ်. ပဘၣ်သးလဲၤယီၢ်ဖိလၢမဲာ်သၣ်ပယီၢ်သ့အတၢ်ဂီၤဧိၤ, ပဘၣ်သးယီၢ်ဘၣ်သးအမိၢ်မဲာ်သၣ်ပယီၢ်သ့အတၢ်ဂီၤဧိၤ. အဃိန့ၣ် တၢ်လၢအဝဲသ့ၣ်မၤပမၤသ့ခဲလၢာ်လီၤ. အန့ၣ်ဟီဒီးဂ့ၤမး ဟးယီၢ်ပှၤမဲာ်သၣ်ယဲန့ၣ် ဖျါဃံဖျါလၤဂ့ၤမး လီၤအဲၣ်လီၤကွံ. က့ၤကွၢ်ဖဲနသုကစၢ်တၢ်အိၣ်မူန့ၣ် နဟါ, ဃုဖံးဃုမၤ, မၤလၢကစၢ်စဲး, မၤလၢကစၢ်တၢ်ဖံးတၢ်မၤ, ဃုဖံးဃုမၤ မ့ၢ်မၤတၢ်မၤ မ့ၢ်ဆၢထၢၣ်လၢကစၢ်ခီၣ်ဂၢၢ်လံကျၢၤလံ ယဲသိးဒီးလၢ မုၢ်မုၢ်အ့တဲဒီးသုလၢ သုဟဲအိၣ်လၢထံချၢကီၢ်ချၢန့ၣ် သုကဘၣ် successful ကဲလဲၣ် ဝဲဒၣ်ကဲလဲၣ်န့ၣ် လဲၤကနၣ်နသုသရၣ်မုၣ်မုၢ်မုၢ်အ့တဲဒၣ်န့ၣ် ဝံၤန့ၣ် မၤလိကွၢ်လိန့ၣ်ဝဲဒၣ်န့ၣ် လဲၤထီၣ်ကၠိ လဲၤမၤန့ၢ် degree လဲၤဃုအီၣ်တၢ်ဖံးတၢ်မၤန့ၣ် နီၢ်ဆၢတိၢ် ယဆိကမိၣ်မုၢ်မုၢ်အ့တဲယၤတမ့ၢ်ဘၣ်, ဘၣ်ဃးဒီးမုၢ်မုၢ်အ့တၢ်တဲဒ်န့ၣ် အတဲနီၢ်ဆၢတိၢ်တတီလီၤ. တၢ်နီၢ်ဆၢတိၢ်ဆ့ၣ်နီၤအီၣ်ပဒိၣ်က့လီၤဒီး အအံၤ ဘၣ်ဃးဒီးလံာ်တဘ့ၣ်လၢလၢယတဲလီၤသုန့ၣ် သုနီၣ်ဘၣ်ဒံးဧါ. ဖဲလၢအိၣ်တနံၤလၢယတဲလၢလၢ ပှၤကလဲၤအိၣ်ဖှိၣ်လၢ ပှၤကဃ့ဝဲဒၣ် သုးလၢ DKBA PC ဘျီခိၣ်နၢ်လၢလၢယကွဲးထီၣ်ဒုးန့ၣ်ထံဧါ. လံာ်တဘ့ၣ်အံၤန့ၣ် အဝဲသ့ၣ်ကွဲးဒၣ်န့ၣ် အနၢ်အဝဲသ့ၣ်နၢ်ဟူဝဲ direct လၢလၢယတဲလီၤဝံၤန့ၣ် ဟးကိးဖိလၢခိၣ်နၢ်အိၣ်ကိးဂၤဒဲး မၢဒုးလံၣ်က့ၤ တၢ်အိၣ်ဖှိၣ်တကဲထီၣ်လၢၤဘၣ် တဲဝဲဒၣ်. အါန့ၣ်မးန့ၣ် ယတသ့ၣ်ညါတၢ်လီၢ်တၢ်ကျဲဒံးဘၣ်နီၤ. စးထီၣ်လၢအဝဲသ့ၣ်သ့ၣ်ညါဝဲဒၣ်ယၤအံၤ လံာ်တဘ့ၣ် သုမ့ၢ်တဲလၢယတဲကျီန့ၣ် ယက post လီၤန့ၢ်သု. လံာ်တဘ့ၣ်ယက post လီၤန့ၢ်သု. ယတတဲကျီတၢ်ဘၣ်. လၢယတဲလီၤတၢ်ကစီၣ်န့ၣ် အဆိ အဆိ. အဃိန့ၣ် အဝဲသ့ၣ်တၢ်ရဲၣ်တၢ်ကျဲၤဟးဂီၤ တဘၣ်လိၣ်ကိၢ်ဘၣ်. တၢ်ရဲၣ်တၢ်ကျဲၤမ့ၢ်ဟးဂီၤတဘျီအံၤနာ်က့ နီတဘျီနီၤ သ့ၣ်ဂ့ၤတၢ်ရဲၣ်တၢ်ကျဲၤမ့ၢ်အိၣ်နာ်က့န့ၣ် သုတဘၣ်ဆိကမိၣ်လၢစကဲမူတသ့ၣ်ညါဘၣ်န့ၣ် ဆိကမိၣ်တဂ့ၤ. ပှၤကညီလၢသုကျါနာ်က့န့ၣ် အဲၣ်တၢ်မ့ၢ်တၢ်တီအိၣ်ဒီး ပှၤကညီလၢသုကျါနာ်က့လၢတအဲၣ်တၢ်မ့ၢ်တၢ်တီဘၣ်အိၣ်လီၤ. လံာ်တဘ့ၣ်ယန့ၢ်ဘၣ်မးန့ၣ် ပှၤ တုၤလၢယတဲလီၤဝံၤထီၣ်န့ၣ် အဝဲသ့ၣ်ဟးလူၤကိးဖိလၢပှၤကညီအိၣ်ကိးဂၤဒဲးလီၤ. တဲဒၣ်ဒ်လံက့ၤ တဲဒၣ်တၢ်လံာ်တဘ့ၣ်န့ၣ် ပတမၤတၢ်အိၣ်ဖှိၣ်လၢၤဘၣ်. နီၢ်နီၢ်န့ၣ် အဝဲသ့ၣ်ကဘၣ်အိၣ်ဖှိၣ် ခဲမနၤကလၢပအိၣ်မုၢ်နၤခီနၣ်ရံၣ် 10 လၢယတဲလီၤအဃိသတးန့ၣ် တၢ်အိၣ်ဖှိၣ်တကဲထီၣ်ဘၣ် ယသးခု. အဘၣ်လဲၣ် တၢ်အိၣ်ဖှိၣ်မ့ၢ်ကဲထီၣ်န့ၣ် ကဟံးဝဲဒၣ်တၢ်ဂ့ၢ်တၢ်ကျိၤ ကဟံးမတၤဒုမတၤဒုဘျီန့ၣ် ကက့ၤတီၣ်ထီၣ်တၢ်လၢ NUG အိၣ်န့ၣ် ဝဲဒၣ်န့ၣ် ပပှၤကညီန့ၣ် ကဘၣ်လဲၤလၢ federal ဘျီဒ်န့ၣ် ကဘၣ်ကဲကုၢ်တစိၤသး အအံၤလဲၤဖးဖဲန့ၣ် ယ post လီၤန့ၢ်သုဖဲန့ၣ် နီၢ်ကီၢ်န့ၣ် ယတ post လီၤဘၣ်. တၢ်ဂ့ၢ်တၢ်ကျိၤမ့ၢ်ကဲထီၣ်န့ၣ် ခီဖျိလၢတကဲထီၣ်လၢၤဘၣ်အဃိန့ၣ် ယ post လီၤ. အအံၤ ဖးလၢယီၤတဒုအံၤ နကွၢ်မးအံၤ, ကွဲးဒၣ်သုးခိၣ်သၣ်မံညီၤဖိလဲၤကၠီခဲစိ KTLA ညူတဒၣ် KTLA အထွံၣ်ဒီး အထွံၣ်ဒီးသၣ်မံညီၤ, အ့ၣ်တၢ်ဆါမးအဃိ ဘၣ်တၢ်ကွဲးနီၣ်ကွဲးဃါလံန့ၣ်လီၤ. မတဂၤမးတခဲဘၣ်, ကွဲးနီၣ်ကွဲးဃါဟီ နသုဟးဆ့ဆီညီ နသုကစၢ်မးန့ၣ် သုလဲၤတၢ်ဆါဟံၣ် သုဘၣ်ဟးကိးဒီးသုဒ်သုဖိ သုဘၣ်ဟးကိး translate, သုလဲၤကၠီဒီး သုဘၣ်လိၣ်ဘၣ်ပှၤညီ, သုမၤတမံၤမးလၢသုကစၢ်တသ့ဘၣ်. မတဂၤကပျံၤလဲၣ်, သုဟးကွဲးနီၣ်ကွဲးဃါညီ, ကွဲးတုၤလၢအဝဲဒၣ် နလံၤကဘျံးတကဘျံး အဘျ့ဘ့ၣ်တကယၤန့ၣ်လၢာ်န့ၣ်, မတၤမးတခဲနၤဘၣ်, ဖးလၢယီၤ အဃိန့ၣ် ဘၣ်ဃးဒီးလံာ်လၢယ post လီၤ သုလဲၤကွၢ်ပၠးစၢ်ကွၢ်, အိၣ်ခဲလၢာ်လီၤ. အိၣ်လၢမုၢ်နံၤမုၢ်သီဝဲဒၣ်ခဲလၢာ်လီၤ. တုၤလၢပဖိလီၤဘျီဒုန့ၣ် အဝဲကဲထီၣ်က့ၤလၢအဝဲသ့ၣ်တလဲၤမ့ၢ်ဝဲဒၣ်လၢၤဘၣ်. Thank you လီၤ. ယကတဲသု, ယကဖျဲးနသုတုၤလၢဝဲဒၣ်ဒံး, သုတဘၣ်ဆိကမိၣ်လၢ ယကဲပှၤကလီကလးလၢတသ့ၣ်ညါသ့ၣ်ခိးတၢ်ဘၣ် ယဟးမိၢ်ကြီတၢ်တဂ့ၤ. မတၤဒ်လဲၣ် stop, မတၤဒ် stop လဲၣ်, နမၢဧါ. ဝံၤန့ၣ် ဘၣ်သးတဲယၤခဲမဟါကတနီၤဂ့ၤ ဝဲဒၣ်ဂ့ၤ ဘၣ်သးတဲယၤ ကိးထီၣ်လၢယမံၤတဲခီ, ယအဲၣ်ဒိးလၢသုဘူၣ်ထီၣ်ယဲန့ၣ်, သုတဘၣ်လိာ်မၤကလံၤကစ့ၣ်တၢ်မၤဘၣ်. Hi teacher, ဂီၤလၢဂ့ၤ my friend, အိၣ်ဆူၣ်အိၣ်ချ့ဧါ. အဝဲန့ၣ် တၢ်ကစီၣ်လၢပှၤကညီလၢပာ်ဒိၣ်ပာ်ထီလိာ်သးသ့ၣ်တဖၣ်န့ၣ် အအိၣ်, ဒီးပှၤကညီလၢပာ်လီၤသးလၢအ perfect လၢအကစၢ် story မး ဖးက့ၤဝဲတဘူၣ်လၢၤဘၣ်တဒူၣ်န့ၣ်အအိၣ်, ပှၤကညီလၢပာ်လီၤသးလၢတၢ်ကူၣ်ဘၣ်ကူၣ်သ့လၢဘၣ်ဟးမၤတၢ်မၤဖဲလၢ high school တဖျိဘၣ်ပတီၢ်အအိၣ်. အဝဲန့ၣ်န့ၣ် တၢ်သ့ၣ်တဖၣ်န့ၣ် ပာ်ဖျါထီၣ်ဝဲဒၣ်နသုတၢ်ကူၣ်ဘၣ်ကူၣ်သ့န့ၣ် နသုကံၢ်သုကၠီန့ၣ် တုၤဝဲဖဲန့ၣ်လီၤန့ၣ် ဝဲန့ၣ်သုကဘၣ်သ့ၣ်ညါလီၤသုသး. တၢ်ဘျုး နၤလၢဂ့ၤကိးဂၤဒဲး, ဂီၤလၢဂ့ၤကိးဂၤဒဲး, stop sister, you are right. ယဘၣ် stop န့ၣ် အလီၢ်တအိၣ်ဘၣ်. တနီၤနီၤန့ၣ် အဲၣ်ဒိး ပှၤတဂၤန့ၣ် တဂ့ၤတဝါဘၣ်, တဂ့ၤတဝါဘၣ်န့ၣ် ဟဲကနၣ်တဂ့ၤ, ပတမၢကိၢ်သုနီတဂၤဘၣ်. ပှၤတဂၤန့ၣ် အတဲကြီ, မ့ၢ်တဲကြီန့ၣ် ကနၣ်တဂ့ၤ, ပတမၢကိၢ်သုနီတဂၤဘၣ်. ဝံၤန့ၣ် ဟဲပဲာ်ထံနီၤဖးယၤတဂ့ၤ. တၢ်ဘျုး.